ယတၢ်မၤအသးတဖၣ် ဒုးလီၤသးဝံယသူၣ်ယသး ယဒူသဝီ တၢ်ခွံတၢ်လၤ ဘၣ်ယိၣ်တကလီၤမး ယပှၤကညီတၢ်ဆဲးတၢ်လၤ ဘၣ်ယိၣ်ယတဲကလီၤဒၣ် ယသဝီဖိ ယကညီဖိ တၢ်ဘျုးဒိၣ်နီၢ်မးန့ၣ်လီၤ. တၢ်အဆိန့ၣ်ပသးခုဒီးစံးဘျုးဘၣ် ကစၢ်သးဘိယွၤဒိၣ်နီၢ်မး လၢပဒိးန့ၢ်ဘၣ်ကဒီးမုၢ်ဂီၤဃံလၤအသီတနံၤ ဒီးတကးဒံးဘၣ် တနံၤညါအံၤ ဒ်အမ့ၢ်ဝဲဒၣ် မုၢ်ဘှံးနံၤစီဆှံ လၢပဝဲဖိလံၤသ့ၣ်တဖၣ်အဂီၢ်အသိးန့ၣ် ပဒိးန့ၢ်ဘၣ်ပှဲၤ တၢ်ခွဲးတၢ်ယာ် လၢလၢပှဲၤပှဲၤလၢပကအိၣ်ဘၣ်လၢအဂၢၢ်ပူၤလၢတၢ်သဘျ့အဃိ ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မးန့ၣ်လီၤ. အခဲအံၤန့ၣ်အဆိ ပကနၢ်ဟူဘၣ်တၢ်ဒ့ဆှၢနုာ်လၢပဖိပလံၤ စၢၤထွဲသီဖိသ့ၣ်တဖၣ်အအိၣ်န့ၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပဖိမုၣ်ဖိခွါ စၢၤထွဲသီဖိသ့ၣ်တဖၣ်ကိးဒံးနီၢ်ဂၤဒဲး လၢမ့ၢ်တၢ်သ့လၢအိၣ်ဒီးဝဲမ့ၢ်သ့ၣ်န့ၣ် သးအိၣ်ဒီးမၤလၤကပီၤ ဟ့ၣ်ဆၢက့ၤကစၢ်သးဘိယွၤအဃိ ပစံးဘျုးဘၣ်ဝဲမ့ၢ်သ့ၣ်ဒိၣ်နီၢ်မး, ဒီးဒ်န့ၣ်အသိးပစံးဘျုးဘၣ်စ့ၢ်ကီး ပခိၣ်ပနၢ် ပသရၣ်သရၣ်မုၣ်သ့ၣ်တဖၣ်လၢ ဟ့ၣ်လီၤသးလၢမ့ၢ်သ့ၣ်အဂီၢ် ဒီးထူၣ်စုနဲၣ်ကျဲမ့ၢ်သ့ၣ်တဖၣ်န့ၣ်လီၤ. အခဲအံၤန့ၣ် ပကလဲၤသကိးဆူပတၢ်ဘူၣ်ထီၣ်ဘါထီၣ် ကစၢ်သးဘိယွၤအဆၢကတီၢ်န့ၣ်လီၤ. ဒီးယကဖးထီၣ်လံာ်စီဆှံ မ့ၢ်ဝံၤဒီးမုၢ်တဂီၤညါအံၤ ပှၤလၢအကိးထီၣ်န့ၢ်ပှၤ ပတၢ်ဘါတဘျီညါအံၤလၢတၢ်ထုကဖၣ်န့ၣ် မ့ၢ်ဝဲဒၣ်ပသရၣ်ဒိၣ်န့ၢ်မုၢ်ကပီၤန့ၣ်လီၤ. သးဝံၣ်ထီၣ်ယွၤလၢတၢ်သးဝံၣ်အသီ, သးဝံၣ်ထီၣ်ယွၤဟီၣ်ခိၣ်ဖိခဲလၢာ်သ့ၣ်ဧၢ, သးဝံၣ်ထီၣ်ယွၤ စံးထီၣ်ပတြၢၤအမံၤ, စံၣ်တဲၤတဲလီၤအတၢ်အုၣ်က့ၤခီၣ်က့ၤ လၢတနံၤဘၣ်တနံၤတက့ၢ်. စံးဘၣ်တဲဘၣ်ပှၤကလုာ်တဖၣ်လၢအလၤကပီၤအတၢ်လီၤလးလၢပှၤဂီၢ်မုၢ်ခဲလၢာ်အကျါတက့ၢ်. အဂ့ၢ်ဒ်အံၤ, ယွၤမ့ၢ်တၢ်အဒိၣ်, ဒီးတၢ်စံးထီၣ်ပတြၢၤအလီၢ်ဖးဒိၣ်လီၤ. အဝဲဒၣ်မ့ၢ်တၢ်ပျံၤအလီၢ်ဒိၣ်န့ၢ်ကစၢ်ခဲလၢာ်တက့ၢ်လီၤ. အဂ့ၢ်ဒ်အံၤ, ကယဲၢ်ပှၤအကလုာ်တဖၣ်အကစၢ်ခဲလၢာ် မ့ၢ်တၢ်ကလီကလီလီၤ. မ့မ့ၢ်ယွၤတ့လီၤမူခိၣ်လီၤ. တၢ်လၤကပီၤ ဒီးတၢ်ကဃူကညီၤအိၣ်ဝဲလၢအမဲာ်ညါ, ဒီးတၢ်အစိကမီၤ ဒီးတၢ်အဃံအလၤ အိၣ်ဝဲလၢအလီၢ်စီဆှံအပူၤလီၤ. တၢ်ဘၣ်တ့ခဲလၢာ်အကစၢ် ပပၢ်ယွၤဧၢ, ပမ့ၢ်နစုတၢ်ဘၣ်တ့အထီကတၢၢ်, ပအိၣ်ဒီးတၢ်သ့ၣ်ညါအဒိၣ်အအါကတၢၢ်လီၤ. ပဟ့ၣ်က့ၤတၢ်ယူးယီၣ်တၢ်စံးထီၣ်ပတြၢၤဒီးတၢ်လၤကပီၤ လၢကစၢ် လၢအတ့လီၤပှၤဆိၣ်ဂ့ၤပှၤဒီးမၤဂ့ၤပှၤတဂၤန့ၣ်လီၤ. ပဒိးန့ၢ်တၢ်အခွဲးအယာ် လၢပကဘူၣ်ထီၣ်ဘါထီၣ်ဘၣ်က့ၤကဒီးကစၢ်ယွၤ, အိၣ်ဖျါထီၣ်သကိးက့ၤလၢကစၢ်အခီၣ်ထံးမဲာ်ညါ လၢကစၢ်အမုၢ်နံၤစီဆှံဒ်သိးအံၤအဃိသတးဒီးတၢ်ဘျုးလီၤ. ပၢ်စီဆှံဧၢ, ပျၢ်ပဝဲဖိမုၣ်ဖိခွါကိးဂၤဒဲး, ပတၢ်ဒဲးဘးအဒူ ပတၢ်ကမၣ်ခူသူၣ် လၢအတကြၢးတဘၣ်လၢကစၢ်ယွၤအမဲာ်ညါသ့ၣ်တဖၣ်, တူၢ်လိာ်ပတၢ်ဟဲက့ၤအိၣ်ဖျါထီၣ်သကိးက့ၤ, မ်ကမ့ၢ်တၢ်လုၢ်တၢ်ဘၣ်ကစၢ်အသးန့ၣ်တက့ၢ်. ပဃ့ကညးလၢကစၢ်ကဆိၣ်ဂ့ၤက့ၤပဝဲကိးဂၤဒဲး, ခီဖျိတၢ်ဘူၣ်ထီၣ်ဘါထီၣ်မၤလၤကပီၤသကိးက့ၤ ကစၢ်ယွၤအံၤတကတီၢ်န့ၣ်တက့ၢ်. ဆိၣ်ဂ့ၤက့ၤပဝဲဖိမုၣ်ဖိခွါကိးဂၤဒဲး, မုၢ်တဂီၤအံၤ ခီဖျိကစၢ်ယွၤအကလုၢ်ကထါ လၢပကနၢ်ဟူသကိးမၤလိသကိးအီၤ, ကမ့ၢ်တၢ်မူအတၢ်မၤလိာ် လၢကစိာ်ဆှၢအါထီၣ်ပှၤလၢကစၢ်အခီၣ်ထံးမဲာ်ညါ, လၢပကမူဒီးမၤလၤကပီၤအါထီၣ်သကိးကစၢ်ယွၤ, ဟ့ၣ်ပှၤတၢ်ကူၣ်သ့ဟဲလၢကစၢ်ယွၤန့ၣ်တက့ၢ်. တၢ်ထုကဖၣ်လၢကဘၣ်တၢ်စိာ်ဆှၢထီၣ်အီၤ ကမ့ၢ်တၢ်ဘၣ်ကစၢ်အသး, ဒီးတၢ်ဆိၣ်ဂ့ၤ လၢပဝဲလၢဘူၣ်ထီၣ်ဘါထီၣ်မၤလၤကပီၤသကိးကစၢ်ယွၤကိးဂၤဒဲးအဂီၢ်စ့ၢ်ကီးန့ၣ်တက့ၢ်. တၢ်သးဝံၣ်စံးထီၣ်ပတြၢၤယွၤအသီ, တၢ်ပီးတၢ်လီ တၢ်ခဲလၢာ်ခဲဆ့လၢ တၢ်ဘူၣ်တၢ်ဘါတကတီၢ်အံၤ ကမ့ၢ်စ့ၢ်ကီးတၢ်လုၢ်တၢ်ပာ် လၢအဘၣ်ကစၢ်ယွၤအသးဒီးကစၢ်တူၢ်လိာ်က့ၤအီၤသ့န့ၣ်တက့ၢ်. ပၢၤက့ၤပသးဒီးပနီၢ်ခိ, ဆိၣ်ဂ့ၤက့ၤပဝဲယွၤအပှၤဂီၢ်မုၢ်ကိးဂၤဒဲး လၢပတၢ်အိၣ်ဖျါထီၣ်တကတီၢ်နၣ်ရံၣ်ခဲအံၤလၢကစၢ်ခီၣ်ထံးမဲာ်ညါန့ၣ်ဒီး, ပကဒိးန့ၢ်ကစၢ်ယွၤအတၢ်မ့ၢ်တၢ်တီ, ပကထံၣ်သကိးကစၢ်ယွၤနီၢ်နီၢ်ကသ့အဂီၢ်န့ၣ်, ဆိၣ်ဂ့ၤက့ၤပဝဲခဲလၢာ်, လၢပကစၢ်ယ့ၣ်ၡူးခရံာ်အမံၤ ပဃ့နၤ, ဒီးအးလီၤသကိးပသး လၢတၢ်ဘူၣ်ထီၣ်ဘါထီၣ်က့ၤလၢကစၢ်အစုပူၤလီၤ ယွၤပပၢ်ဧၢ, အၤမ့ၣ်. တၢ်ဘျုးဒိၣ်နီၢ်မးန့ၣ်လီၤ. ဒီးမုၢ်တဂီၤညါအံၤ ပဝဲကိးဒံးနီၢ်ဂၤဒဲး ပကသးဝံၣ်စံးထီၣ်ပတြၢၤ ကစၢ်သးဘိယွၤအဂီၢ်န့ၣ်, ထါအသီန့ၣ် 453, ထါအသီန့ၣ် 453, ဆှၢန့ၢ်ပှၤတၢ်ကပီၤအိၣ်ဝဲဒၣ်လွံၢ်ဆၢ, ဒီးမုၢ်တဂီၤညါအံၤ ပှၤလၢအကတီခိၣ်ရိၣ်မဲပှၤ လၢပတၢ်သးဝံၣ်တယုၢ်န့ၣ် မ့ၢ်ဝဲဒၣ် ပခိၣ်ပနၢ် ပသရၣ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လီၤ. ဒ်မ့ၢ်ပသရၣ်ဒိၣ်န့ၣ်မုၢ်ကပီၤမ့ၢ်ဂ့ၤ, ပသရၣ်ဒိၣ်ကၠၢ်မဲာ်မ့ၢ်ဂ့ၤ, ပသရၣ် Doctor န့ၣ်လံအီၤမ့ၢ်ဂ့ၤ, ဒီးပတၢ်အိၣ်ဖှိၣ်သရၣ်န့ၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. စံးဘျုးစံးဖှိၣ်ဘၣ်က့ၤ ပခိၣ်ပနၢ် ပသရၣ်သမါ လုၢ်ဒိၣ်ပှ့ၤဒိၣ်သ့ၣ်တဖၣ် ကိးဒံနီၢ်ဂၤဒဲး, ဒီးယွၤအပှၤဂီၢ်မုၢ် ယွၤအပှၤစီဆှံကိးဒံနီၢ်ဂၤဒဲးလၢသးအိၣ်စံးထီၣ်ပတြၢၤ ကစၢ်သးဘိယွၤမ့ၢ်ဂ့ၤ, ပဖံဖံလၢအဆှၢပှၤလၢတၢ်ဒ်မ့ၢ်ဂ့ၤ, ပစံးဘျုးဘၣ်သုဒိၣ်နီၢ်မးန့ၣ်လီၤ. ဒီးမုၢ်တဂီၤညါအံၤ ပှၤလၢအခ့ခီအံၤနီၢ်ပှၤ လၢအတၢ်လဲၤခီဖျိတၢ်အုၣ်သးန့ၣ် မ့ၢ်ဝဲဒၣ် ပဒီပုၢ်ဝဲၢ်ထ့ဂ့ၤဝါန့ၣ်လီၤ. အခဲအံၤန့ၣ် ပှ့ၤတၢ်ဆၢကတီၢ်လၢအီၤစ့ၢ်ကီးန့ၣ်လီၤ. ရှေးဦးစွာ ဖန်ဆင်းရှင်ဘုရားအား အထူးကျေးဇူးတင်ရှိကြောင်း ပြောကြားလိုပါတယ်။ ပြင်ဆင်ပေးသော အသက်တာ အချိန်နာရီနှင့်တကွ ရေတွက်လို့မကုန်နိုင်သော ကျေးဇူးတော်များစွာရှိပါတယ်။ အချိန်ပေးသော ဆောထီးသောဘုရားကျောင်းမှ သင်းအုပ်ဆရာနှင့်တကွ ဓမ္မအမှုတော်ဆောင်အားလုံးကိုလည်း ကျေးဇူးတင်ပါတယ်လို့ ပြောကြားလိုပါတယ်။ ကရင်လိုပြောချင်ပေမယ့် မပြောတတ်ဘူးဖြစ်နေတယ်။ အဲဒါကြောင့်မို့ ကျေးဇူးပြု၍ ဗမာလိုပဲပြောတာလေးကို သည်းခံပြီး နားထောင်ပေးပါလို့ အနူးအညွတ်တောင်းပန်ပါတယ်။ အသက်တာတချို့မှာတော့ အမှတ်ရစရာ တချို့ကို သက်သေခံစရာရှိပါတယ်။ ကျေးဇူးတော်များကို ချီးမွမ်းရင်းနဲ့ပေါ့လေ။ ပထမတစ်ခုကတော့ ဟိုဥစ္စာ ကျွန်တော်သက်သေခံချင်တာတော့ ကျွန်တော် 10 တန်းစာမေးပွဲ ဖြေဆိုခြင်းနဲ့ပတ်သက်ပြီး ဟိုဥစ္စာပြောချင်ပါတယ်။ စာမေးပွဲမဖြေဆိုခင်မှာတော့ ကျွန်တော့်အဖေကပြောတယ်တဲ့။ နှစ်ခြင်းမင်္ဂလာခံယူပါတဲ့။ သူ့ဇာတိဖြစ်တဲ့ မူတော်သောဘုရားကျောင်းမှာပေါ့လေ။ အဲ့ဒါနဲ့ ကျွန်တော်က ကျွန်တော့်အဖေကို ပြန်ပြောတယ်။ 10 တန်းစာမေးပွဲအောင်ပြီးမှ အဘရဲ့ဆန္ဒကို ကျွန်တော်လိုက်လျောပြီးတော့ မူတော်သောဘုရားကျောင်းမှာ နှစ်ခြင်းခံမယ်လို့ ကျွန်တော်ပြောခဲ့တယ်။ အဘကလည်း မင်းသဘောပဲ မင်းသဘောပါပဲတဲ့၊ ဆုတောင်းပေးမယ်၊ ကတိတော့တည်ပါစေတဲ့။ သားသမီးထဲမှာ မင်းတစ်ယောက်ပဲ နှစ်ခြင်းခံဖို့က ကျန်တော့တယ်တဲ့။ မင်းလည်း ဆုတောင်းရင်းနဲ့ စာကြိုးစားပါတဲ့။ အဲ့နဲ့ ကျွန်တော် 10 တန်းကို ကျောင်းမနေခဲ့ဘဲနဲ့ အပြင်မှာဖြေဆိုခဲ့တယ်။ အကိုဖြစ်သူနဲ့ ဆရာတချို့ဆီမှာပဲ စာသင်ခဲ့တယ်။ အင်္ဂလိပ်စာကိုတော့ ဆရာမဒေါ်တင်ရွှေ၊ သင်္ချာကိုတော့ ဆရာဦးထင်ကျော်၊ Physics ကိုတော့ ဆရာမဒေါ်စံစံဦး၊ Chemistry ကိုတော့ ဆရာမဒေါ်လီထူနဲ့ Bio ကိုတော့ ဆရာမဒေါ်ခင်ခင်တို့နဲ့ သင်ကြားပါတယ်။ မြန်မာစာနဲ့ ဝိဇ္ဇာတွဲကိုတော့ ကျွန်တော့်ဘာသာ ကျွန်တော် ကျက်ရင်းနဲ့ ဖြေဆိုခဲ့တယ်။ အဲ့ဒီမှာ ပထဝီနဲ့ပတ်သက်ပြီးတော့ တချို့ကို ကျွန်တော်မသိဘူး။ အဲ့မှာ ကျွန်တော့်ကို ဆရာမဒေါ်တင်အေးကနေပြီးတော့ ခေါ်ပြီးတော့ သင်ကြားပေးတယ်ပေါ့လေ။ အဲ့ဆရာမကိုလည်း အထူးပဲကျေးဇူးတင်ပါတယ်။ သူကတော့ ဆုံးသွားပါပြီ။ ဘာကြောင့်ဆိုတော့ အဲ့ဒီအချိန်မှာ ဘယ်လိုပြောမလဲဆိုတော့ ကျောင်းသားအားလုံးကို သူစာသင်မယ့်အချိန်ကို သူဖျက်ပြီးတော့ ကျွန်တော့်တစ်ယောက်တည်းပဲ သူသီးသန့်ပြီးတော့ သီးသန့်ရွေးပြီးတော့ သင်ကြားပေးတယ်ပေါ့လေ။ ကျောင်းဆရာနဲ့ တချို့ဆရာတွေနဲ့ သူအတိုက်အခံလုပ်ပြီးတော့ ကျွန်တော့်ကို သင်ကြားပေးတယ်။ စာအားလုံးကိုတော့ ဒီဇင်ဘာလမှာပဲ စတင်ပြီးတော့ သင်ကြားတာပေါ့လေ။ စာမေးပွဲဖြေဆိုတဲ့ ကာလပတ်လုံးမှာ ဖခင်ဖြစ်တဲ့ ကျွန်တော့်အဖေကတော့ စာမကျက်ခင် ပထမဆုံး ဘုရားဆုတောင်းရင်းနဲ့ ခွန်အားယူပါလို့ ရက်တိုင်းပြောတယ်။ ကျွန်တော်ကတော့ စာကျက်ရင်းနဲ့ အဖေကို လှမ်းကြည့်တယ်။ အမေနဲ့အတူ အဖေကတော့ အတူဆုတောင်းပေးတယ်။ ရက်တိုင်းပဲ။ ကျွန်တော်ကတော့ တစ်ရက်မှ ဆုမတောင်းခဲ့ဘူး။ ပြောရရင်တော့ စာမေးပွဲ အောင်မြင်ခဲ့တာပေါ့လေ။ ဘယ်သူမှလည်း မထင်ခဲ့ဘူး။ ကျွန်တော့်အစွမ်းနဲ့တော့ မဟုတ်ဘူး။ မိဘနှစ်ပါးရဲ့ ဆုတောင်းပေးတဲ့အသံကို အဖဘုရား နားညောင်းခဲ့တယ်လို့ ကျွန်တော် ယူဆပါတယ်။ ဒုတိယ သက်သေခံစရာ အချက်ကတော့ 2004 2005 အဖြစ်အပျက်ပေါ့လေ။ သစ်ထုတ်ရာသီမှာ ဖြစ်ပါတယ်။ 10 တန်းအောင်ပြီးတာနဲ့ ကျွန်တော် တခါတည်း ကျောင်းဆက်မတက်တော့ဘဲနဲ့ တောထဲမှာပဲ အလုပ်သွားလုပ်တယ်။ 10 တန်းကိုတော့ 1997 မှာ အောင်မြင်ပြီးတာနဲ့ တခါတည်း ကျွန်တော် စင်တဲကို ရောက်သွားတယ်။ 2004 2005 သစ်ထုတ်ရာသီမှာ ကျွန်တော်ကတော့ ဘယ်လိုပြောမလဲဆိုတော့ လူများတွေက သစ်စရုံးရပြီ။ ကျွန်တော်တော့ ဒီဇင်ဘာလကုန်ခါနီးမှပဲ ရုံးရတယ်။ ကျွန်တော်ရဲ့လုပ်ကွက်က တခြားကုမ္ပဏီနဲ့ ပြဿနာတက်လို့ အဲ့ဒါနဲ့ ကျွန်တော်မှ တစ်နှစ်ပတ်လုံးနီးပါးပေါ့ သစ်မရုံးရဘူး။ လူများတွေကတော့ ရုံးတာပြီးတော့မယ်။ အဲ့ဒါနဲ့ ကျွန်တော် တအားစိတ်ပူတယ်။ ဘယ်လိုလုပ်ရမလဲ မသိတာနဲ့ အဲ့ဒါနဲ့ ကျွန်တော့်အဖေကို ကျွန်တော် အကျိုးအကြောင်းပြောပြတယ်။ အဘကတော့ အေးဆေးနေပါတဲ့၊ ဘုရားပြင်ဆင်ပေးလိမ့်မယ်တဲ့။ ဒီနှစ်မရရင်လည်း နောက်နှစ်ပေါ့တဲ့။ အဲ့ဒါနဲ့ ခရစ်စမတ်ပြီးမှပဲ ကျွန်တော် သစ်စရုံးရတယ်။ ကုမ္ပဏီမန်နေဂျာနဲ့လည်း ပြဿနာတက်တယ်။ ကုမ္ပဏီမန်နေဂျာက ကျွန်တော့်ကို ဘာလာပြောလဲဆိုတော့ မတ်လ 5 ရက်နေ့မှာ လာပြောတယ်။ 10 ရက်နေ့မှာ မတ်လ 10 ရက်နေ့မှာ သစ်အပြီးရုံးရမယ်တဲ့။ ပြီးတော့ သစ်ကို တခါတည်း အပ်ရမယ်တဲ့။ ကျွန်တော် ဘာလုပ်ရမှန်းမသိဘူး။ သစ်လုံးရေကတော့ စုစုပေါင်း အလုံးရေ 500 ကျော်လောက် ကျန်သေးတယ်။ ဆင်က နှစ်ကောင်နဲ့ ဘယ်လိုမှ မဖြစ်နိုင်ဘူးလို့။ အဲ့ဒါနဲ့ နောက်ပြီးတော့ မန်နေဂျာက ကျွန်တော့်ကို ပြောသေးတယ်။ အဲ့ 10 ရက်မှာမှ မင်းသိပ်မရုန်းနိုင်ဘူးဆိုရင် တစ်နှစ်လုံး သစ်ခုတ်ခ သစ်ရုံးခ မပေးဘူးတဲ့။ အဲ့နဲ့ ညကျတော့ ကျွန်တော် ကျမ်းစာဖတ်ရင်းနဲ့ ဆုတောင်းတာပေါ့။ မနက်ရောက်တော့ လုပ်ဖော်ကိုင်ဖက်တွေက ပြောတယ်၊ ကျွန်တော်နဲ့ တွဲလုပ်တဲ့ အလုပ်သမားတွေက ကျွန်တော့်ကို ပြောတယ်၊ မင်းဘာလုပ်မှာလဲတဲ့။ ကျွန်တော်လည်း ဘာပြန်ပြောရမှန်းမသိဘူး။ တစ်ခုခုဖြစ်လာလိမ့်မယ်လို့ အကူအညီသွားတောင်းကြည့်မယ်လို့ ကျွန်တော်ပြောတယ်။ သွားတောင်းကြည့်တော့ ဘုရားသခင် ပြင်ဆင်ပေးခဲ့တယ်။ သူငယ်ချင်းစင်အဖွဲ့တွေကလည်း အားလုံးလာရောက်ကူညီပြီးတော့ မတ်လ 8 ရက်နေ့မှာပဲ ပြီးသွားတယ်။ အဲ့နဲ့ပဲ ဘုရားပြင်ဆင်ပေးတာပါလို့ ကျွန်တော်ပြောချင်ပါတယ်။ အဲ့ဒါလည်း နောက်တစ်ခုကတော့ 2013 2014 သစ်ထုတ်ရာသီပါပဲ။ ကျွန်တော့်အတွက်တော့ အင်မတန်ခက်ခဲတဲ့ရာသီဖြစ်တယ်လို့ ပြောရမှာပဲ။ ကုမ္ပဏီနဲ့ စာချုပ်ချုပ်ပြီးတော့ သစ်ကွင်းသွားရမယ့်အချိန်မှာ ကျွန်တော် အရက်သောက်တာများပြီးတော့ ဆေးရုံရောက်သွားတယ်။ သတ်မှတ်ရက်ထဲမှာ သစ်ကွင်းထဲက မရောက်သေးဘူး။ ကျွန်တော်လည်း အကြောင်းကြားတယ်၊ ကျွန်တော် ကုမ္ပဏီလူကြီးတွေကို အကြောင်းကြားတယ်၊ ကျွန်တော် ဆေးရုံတက်ရလို့တဲ့။ ကုမ္ပဏီလူကြီးက ကျွန်တော့်ကို ပြန်ပြောတယ်၊ နောက် 10 ရက် သစ်ကွင်းထဲကိုတဲ့ စင်အရောက်မရောက် စင်အရောက် ပို့ပေးရမယ်တဲ့၊ မရောက်ဘူးဆိုရင် ကျွန်တော့်ကို စင်ငွေနှစ်ဆ ပြန်တောင်းတယ်ပေါ့။ ကျွန်တော်လည်း အဲ့ဒါနဲ့ ကျွန်တော့်အမေနဲ့အဖေကို ကျွန်တော်ပြောတယ်၊ မရတော့ဘူး၊ ဆေးရုံက ဆင်းတော့မယ်လို့။ အဲ့ဒါနဲ့ ကျွန်တော် တောထဲသွားမယ်၊ တောထဲတက်တော့မယ်။ အဲ့နဲ့ ကုမ္ပဏီကို ကျွန်တော်ပြောတယ်၊ okay တဲ့၊ ကျွန်တော် ဆေးရုံဆင်းပြီးတာနဲ့ ချက်ချင်းတက်လာမယ်လို့။ အဲ့နဲ့ သတ်မှတ်တဲ့ရက်ထက် စောပြီးတော့ ကျွန်တော် သစ်ကွင်းထဲကို စင်အရောက် ပို့ပေးနိုင်ခဲ့တယ်ပေါ့။ အဲ့ဒါလည်း ရှင်းရှင်းပြောမယ်ဆိုရင် ဘုရားသခင် အချိန်မီ ပြင်ဆင်ပေးတဲ့အတွက် ဖြစ်ပါတယ်။ 2015 16 ရာသီမှာတော့ ထမန်သီဒေသ အဖြစ်အပျက်ပါပဲ။ အဲ ဥရုချောင်း ဟိုအဖျား ရေပေါ်မီးရွာဘက်မှာ သွားလုပ်ရတာပေါ့။ ကျွန်တော့်စခန်းက အဲ့ကနေသွားမယ်ဆိုရင် ရုရှားတွေ ရေနံတူးတဲ့စခန်းကို ဖြတ်ပြီးတော့ သွားရတယ်။ အဲ့ တရက်မှာပေါ့၊ ဖေဖော်ဝါရီလအတွင်းထဲမှာပေါ့လေ၊ ကျွန်တော် စင်စခန်းကိုသွားတဲ့ လမ်းခရီးက အဖြစ်အပျက်ပေါ့လေ။ ဘယ်လိုပြောမလဲဆို မိုင်က ဆိုင်ကယ်နဲ့သွားမယ်ဆို 150 လောက် မောင်းရတယ်။ ရေပေါ်မီးရွာရောက်တော့ ကျွန်တော် ပင်ပန်းတာနဲ့ အဲ့ဒါနဲ့ အရက်နည်းနည်းသောက်တယ်။ အရက်နည်းနည်းသောက်တယ်။ ပြီးတော့ အညောင်းညာကိုက်ခဲဆိုပြီးတော့ ကျွန်တော့်ဆေးပါ အဲ့ရွာသားတွေက ချခိုင်းတယ်။ အဲ့ဒါနဲ့ ကျွန်တော် ဆေးချတယ်။ ဆေးချပြီးတာနဲ့ ကျွန်တော့်စခန်းကို ကျွန်တော်သွားတယ်။ ကျွန်တော့်စခန်းသွားတော့ အဲ့မှာ ရုရှားတွေရဲ့ ရေနံကွင်းကျော်ပြီးတော့ အဲ့ဒါနဲ့ ရေနံကွင်းကျော်နဲ့ တောင်အတက်ရောက်ရော၊ တောင်အတက်အကွေ့မှာ ဟိုကနေ ကျွန်တော်လည်း မူးကြောင်မူးကြောင်နဲ့ တက်ပြီးတော့ ဆိုင်ကယ်တက်မောင်းသွား၊ အဲ့မှာ ဟိုက ကလပ်တစ်စီးဆင်းလာ၊ အဲ့ကလပ်တစ်စီးကို ရှောင်ရင်းနဲ့ ကျွန်တော် ဆိုင်ကယ်ရော လူရော ဟိုချောင်ထဲကို ပြုတ်ကျသွားတယ်။ သတိလည်းမေ့သွားတယ်။ သတိရလာတဲ့အခါကျ ညနေစောင်းရောက်ပြီ။ အဲ့နဲ့ ဘေးကိုကြည့်တော့ ချောင်ထဲရောက်နေတယ်ပေါ့။ အပေါ်မော့ကြည့်လည်း အမြင့်ကြီးပဲ။ ဘေးကိုကြည့်တော့ ဝါးရုံခံနေလို့ တော်သေးတာပေါ့။ အဲ့ဝါးရုံကလည်း ခံနေတယ်။ ဝါးရုံကလည်း လူများ ဟို ဘယ်လိုပြောမလဲဆိုတော့ အဲ့ဝါးရုံနည်းနည်းကျော်ရင် အောက်မှာလည်း ဘယ်လိုပြော ဝါးချွန်တွေရှိတယ်။ ကျွန်တော် သေမှာပဲ၊ ဝါးချွန်ထဲမှာ သေမှာပဲ။ အဲ့ဝါးချွန်ကို နည်းနည်းလှမ်းကြည့်လိုက်တော့ အသံကြားနဲ့ နည်းနည်းလေး ထပ်လှမ်းကြည့်လိုက်တော့ အဲ့မှာ စပါးကြီးမြွေတစ်ကောင်၊ ဘယ်လိုပြောမလဲဆို စပါးကြီးမြွေတစ်ကောင် ခွေနေတာကို တွေ့တယ်ပေါ့လေ။ အဲ့ဝါးရုံသာ မခံဘူးဆိုတော့ ကျွန်တော် အဲ့တွင်းထဲကို ကျသွားမယ်။ စပါးကြီးမြွေတွင်းထဲ ကျမှာ၊ ကျပြီးတော့ ကျွန်တော့် မျိုမှာပဲလေ။ အဲ့နဲ့ ကျွန်တော် တိတ်တိတ်လေးနေပြီးတော့ တောင်ပေါ်ပြန်တက်ကြည့်၊ အကူအညီတောင်းမလားလို့ ပြန်တက်ကြည့်တယ်။ ပြန်တက်ကြည့်တော့ အပေါ်မှာလည်း ဘယ်သူမှမရှိတော့ဘူး။ မိုးကလည်း ချုပ်ကစရှိ၊ အဲ့နဲ့ ချောင်ထဲ တစ်ခေါက်ပြန်ဆင်းတယ်။ ကြည့်လိုက်တော့ စပါးကြီးမြွေက မရှိတော့ဘူး။ တော်သေးတာပေါ့။ အဲ့ ဘုရားကျေးဇူးတော်ပါပဲ။ အဲ့နဲ့ ကျွန်တော် ဆိုင်ကယ်ကို တစ်ယောက်တည်းပဲ ကိုယ့်ဘာကိုယ် ဖြည်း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 ချင်း တောင်ထဲကို ဆွဲတင်သွား၊ ဆွဲတင်ပြီးတာနဲ့ ကျွန်တော့်စခန်းကို ကျွန်တော် ပြန်ရောက်အောင် မောင်းသွားတယ်ပေါ့လေ။ ကျေးဇူးတော်ကြောင့်ပဲ အဲ့ဒါလည်း ကျွန်တော် အသက်မသေပဲ အသက်ဘေးကနေ ရှင်သန်ခွင့်ရတယ်ပေါ့လေ။ ကျွန်တော် တောထဲမှာ စလုပ်တဲ့အချိန်မှာ စပြီးတော့လေ၊ ကျွန်တော့်အဖေက ကျွန်တော့် စကားတစ်ခွန်းပဲ မှာတယ်။ မင်းဘယ်သွားသွား ဘယ်လာလာ ကျမ်းစာကိုဖတ်ပြီး ရွတ်ပြီးမှ သွားလာပါလို့ ကျွန်တော့်သင်ပေးခဲ့တယ်။ အဲ့ဒါနဲ့ပဲ ကျွန်တော် အလုပ်လုပ်ချိန်ကစပြီး မသွားခင်မလာခင် အမြဲတမ်း ခရီးတစ်ခုကို မသွားခင်မလာခင် ကျမ်းစာကိုတော့ အမြဲတမ်းဖတ်တယ်။ အဲ့ဖတ်တဲ့ကျမ်းစာကတော့ ကျွန်တော်လည်း ကျမ်းစာသိပ်ဖတ်တာမဟုတ်ဘူး။ အဲ့ဒါနဲ့ ကျွန်တော် ဘာ ကျမ်းစာအုပ်ကောက်လှန်လိုက်ရော၊ ကျွန်တော် ဘာဖတ်ရမယ်လဲမသိဘူး။ အဲ့နဲ့ ရွေးလိုက်တယ်နဲ့ ကျမ်းစာအုပ်ကောက်လှန်လိုက်တော့ အဲ့ သုတ္တံကျမ်း အခန်းကြီး 3 အခန်းငယ် 5၊ 6 ကို ကျွန်တော် ကြည့်မိတာပေါ့။ အဲ့ဒါတော့ ထာဝရဘုရားကို စိတ်အကြွင်းမဲ့ ယုံကြည်ကိုးစားလော့။ ကိုယ့်ဉာဏ်ကို အမှီမပြုနှင့်တဲ့။ သွားလေရာရာ၌ ထာဝရဘုရားကို မျက်မှောက်ပြုလော့။ သို့ပြုလျှင် သင်၏လမ်းခရီးကို ပဲ့ပြင်ပေးတော်မူလိမ့်မည်။ အဲ့ဒါနဲ့ပဲ ကျွန်တော် အလုပ်သွားသွား၊ တောထဲမှာနေပြီးတော့ တခြားဒေသကိုပဲ ခရီးသွားသွား၊ ကျွန်တော် အဲ့ကျမ်းစာပိုဒ်ကို ယူပြီးမှ ကျွန်တော် ခရီးသွားတယ်။ နောက်တစ်ချက်က ကျွန်တော်ဖတ်မိတယ် ဆက်ပြီးတော့ အဲ့သုတ္တံကျမ်းပါပဲ အခန်းငယ် 7 ပေါ့။ ငါသည် ပညာရှိ၏ဟု ကိုယ့်ကိုယ်ကို မထင်နှင့်တဲ့ ထာဝရဘုရားကို ကြောက်ရွံ့၍ ဒုစရိုက်ကို ရှောင်လော့တဲ့။ ကျွန်တော် အဲ့နဲ့ အဲ့ကျမ်းစာတစ်ပိုဒ်ကို ကျွန်တော်ဆက်ပြီးတော့ ဖတ်ကြည့်မိတဲ့အခါ ကြောက်တော့ကြောက်ရွံ့ ဒုစရိုက်တော့ မရှောင်မိဘူးနဲ့တူတယ်။ ကျွန်တော်တော့ အလုပ်လုပ်နေရင်းနဲ့ သောက်စားနေရတော့ အဲ့ဒုစရိုက်တစ်မျိုးပါပဲ။ ဒါပေမဲ့ အဲ့ကျမ်းစာပိုဒ်ကိုတော့ ကျွန်တော်မှတ်ထားပါတယ်။ ဟို တတ်နိုင်သလောက်တော့ ရှောင်တာပေါ့။ အဲ့မူးယစ်ဆေးဝါးနဲ့ ပတ်သက်လာရင်တော့ ကျွန်တော် တတ်နိုင်သလောက်တော့ ရှောင်ပါတယ်။ နောက်ဆုံးတစ်ခု သက်သေခံချင်တာကတော့ ကျွန်တော် 2023 နိုဝင်ဘာလက အဖြစ်အပျက်ပါပဲ။ တရက်မှာ အဲ့နိုဝင်ဘာလ ဒုတိယအပတ်လောက်မှာနဲ့တူတယ်၊ ကျွန်တော် အရက်သွားသောက်တယ်။ သောက်ပြီးပြန်လာတော့ အသက်ရှူမဝတော့ဘူး။ အဲ့နဲ့ သွားပြီးထပ်သောက်တယ်။ သက်သာမလားဆိုပြီးတော့ ပိုဆိုးလာတယ်။ အဲ့ဒီအချိန်မှာ ကျွန်တော့်အမ မင်းကြီးညိုက အမနော်ဂျူရဲ့အိမ်ကို ရောက်လာပြီးတော့ ကျွန်တော့်လာကြည့်တယ်။ ကျွန်တော် အသက်ရှူပွဲပုံစံ သူကြည့်ပြီးတော့ အခြေအနေမကောင်းနဲ့တူတယ်၊ ဆေးခန်းသွားခိုင်းတယ်။ ဆေးခန်းသွားတော့လည်း ဆေးခန်းမှာ လူတအားများတယ်။ ကျွန်တော်ပြန်လာတယ်။ အိမ်မှာနေတဲ့ ဆရာမ အဲ့မော်ချီးဆရာမပေါ့၊ ဆရာမနေသဘောရှိတယ်။ ဆရာမနေသဘောကနေပြီးတော့ ကျွန်တော့်အကိုသွားပြောတယ်။ အကျိုးအကြောင်းပြောတော့ ကျွန်တော့်အကိုလာကြည့်တယ်။ လာကြည့်တော့ ကျွန်တော့်ဆေးရုံချက်ချင်းတင်လိုက်တယ်။ ဆေးရုံရောက်တော့ ပိုဆိုးလာတယ်။ ဆရာဝန်လာကြည့်တော့ အောက်ဆီဂျင်တခါတည်း ကျွန်တော့်စမ်းသပ်ပြီးတော့ အောက်ဆီဂျင်တခါတည်း တပ်ပေးလိုက်တယ်။ နောက်ပြီးတော့ ကျွန်တော့်အကို အဲ့ဆရာဝန်ကပြောတယ်၊ မင်းညီကတော့ အခြေအနေသိပ်မကောင်းနဲ့တဲ့၊ အခြေအနေကတော့ 80-20 ပဲတဲ့၊ အခြေအနေသိပ်မကောင်းနဲ့ နေပြည်တော်ပို့ ပို့လိုက်တော့တဲ့၊ ဒီကတော့ မရဘူးနဲ့တူတယ်တဲ့။ အဲ့နဲ့ ကျွန်တော့်အကိုနဲ့ ကျွန်တော့်အကိုကနေပြီးတော့ သူ့ဟိုဒါ အမတွေနဲ့ အကုန်လုံးကို သူခေါ်ပြီးဆွေးနွေးတာပေါ့၊ ပို့ရင်ကောင်းမလား မပို့ရင်ကောင်းမလားတဲ့။ အဲ့နဲ့ အားလုံးကသဘောတူပြီးတော့ ဘာလဲဆိုတော့ အဲ့သောသီခိုမှာပဲ ဆက်ထားလိုက်၊ မပို့တော့ဘူးတဲ့။ ဘာပဲဖြစ်ဖြစ်ပေါ့လေ၊ ဘုရားရဲ့အလိုတော်အတိုင်းပဲတဲ့။ အဲ့နဲ့ ကျွန်တော် အောက်ဆီဂျင်မတပ်ခင်မှာ ကျွန်တော့်ရဲ့သူငယ်ချင်းတစ်ယောက်ပေါ့၊ မယုံကြည်သူတစ်ယောက်က ကျွန်တော့်ကိုလာကြည့်တယ်။ လာကြည့်ပြီး အားပေးစကားပြောတယ်။ သူပြောတာ ကျွန်တော် အသက်ရှူမဝတဲ့ကြားထဲက ကြားတယ်။ အဲ့မှာ သူကပြောတယ်၊ ဘုရားကိုသာ အာရုံပြုပါတဲ့၊ ကျန်တာကို စိတ်ထဲမှာမထားနဲ့တဲ့။ ပြီးတာနဲ့ ဆရာမနေသဘောကလည်း ထရောက်လာပြီးတော့ ကျွန်တော့်ကို ဆုတောင်းပေးတယ်။ ဆုတောင်းပေးတယ်။ အဲ့ဒါ သူပြောတာ ကျွန်တော့်ရဲ့ပုံစံကို သူကြည့်ပြီးတော့ သူဆုတောင်းတဲ့ပုံစံလည်း ကျွန်တော်ကြားပါတယ်။ သူပြောတာ ဘုရားရှင် ဆက်လက်အသုံးပြုမယ်ဆိုရင်တော့ သူ့ကို အသက်ရှင်သန်ခွင့်ပေးပေါ့တဲ့။ အသုံးမပြုဘူးဆိုရင်တော့ ဘယ်လိုပြောမလဲဆိုတော့ ဝိညာဉ်ကို ရုပ်သိမ်းပေးရန်အတွက်ပဲ သူဆုတောင်းပေါ့။ ကျွန်တော်ခံစားနေရတာ မကြည်ရလို့တဲ့၊ သူအဲ့မျိုးဆုတောင်းတယ်။ အဲ့အချိန်မှာ ကျွန်တော်က သွားပြီးတော့ သူတို့သူငယ်ချင်းတစ်ယောက်လည်း ဘုရားကိုအာရုံပြု၊ ဆရာမလည်း ဆုတောင်းပေးတာနဲ့ ကျွန်တော်သွားပြီးတော့ ကျမ်းစာတစ်ပိုဒ်ကို သွားပြီးသတိရတယ်။ အဲ့ဒါ အိမ်မှာနေရင်းနဲ့ ညပိုင်း အဲ့ဆရာမ အမြဲတမ်းဝတ်ပြုတဲ့အခါကျတော့ သူ့သားသမီးတွေကို သူကျမ်းစာတစ်ပိုဒ်တစ်ပိုဒ် အမြဲတမ်း သူရွတ်ခိုင်းတယ်။ အဲ့မှာ အဲ့ဆရာမရဲ့သမီးကတော့ အမြဲရွတ်နေတဲ့ ကျမ်းစာတစ်ပိုဒ်ကို ကျွန်တော်သွားသတိရ၊ ဖိလိပ္ပိဩဝါဒ အခန်းကြီး 4 အခန်းငယ် 6-7 ကတော့ ဘယ်အမှုအရာများကိုမဆို စိုးရိမ်ခြင်းမရှိဘဲ အရာရာ၌ ကျေးဇူးတော်ကို ချီးမွမ်းခြင်းနှင့်တကွ ဆုတောင်းပတ္ထနာပြုသောအားဖြင့် သင်တို့တောင်းပန်လိုသမျှသောအရာတို့ကို ဘုရားရှင်အား ကြားလျှောက်ကြလော့။ ထိုသို့ပြုလျှင် အဘယ်သူမျှ ကြံ၍မမီနိုင်သော ဘုရားရှင်၏ ငြိမ်သက်ခြင်းသည် ယေရှုခရစ်အားဖြင့် သင်တို့၏စိတ်နှလုံးတို့ကို စောင့်မတော်မူလိမ့်မည်။ နောက်တစ်ပိုဒ်ကတော့ အခန်းကြီး 4 အခန်းငယ် 13 မှာ ငါ့ကို ခွန်အားနှင့်ပြည့်စုံတော်မူသော ခရစ်တော်အားဖြင့် ခပ်သိမ်းသောအမှုတို့ကို ငါတတ်စွမ်းနိုင်၏။ အဲ့ဒီအကျမ်းပိုဒ်တွေကို သွားသတိရရင်းနဲ့ ကျွန်တော် စိတ်ထဲမှာပဲ ဒီလိုပဲ စဉ်းစားစဉ်းစားရင်းနဲ့ ဆရာဝန်က ဆေးလာထိုးတာနဲ့ ကျွန်တော်အိပ်ပျော်သွား။ အိပ်ပျော်သွားတော့ သတိရလာတဲ့အခါတော့ ကျွန်တော် နည်းနည်းတော့ သက်သာသလိုပဲ၊ ဒါပေမဲ့ အသက်ရှူကတော့ မဝသေးဘူး။ အဲ့ဒီဆေးရုံမှာတော့ ကျွန်တော် 7 ရက်လောက်နေရတယ်။ 5 ရက်ကတော့ အောက်ဆီဂျင်နဲ့ပဲ အသက်ရှူရတယ်။ နောက်ဆုံးမှာတော့ ကျွန်တော် အခြေအနေကောင်းလာပါ။ ဒါတွေက အားလုံးရဲ့ ဆုတောင်းပေးတဲ့အသံကြောင့် အဖဘုရားသခင်က နားညောင်းပြီး ကျွန်တော့်ကို အသက်ပြန်လည်ရှင်သန်ခွင့်ပေးခဲ့တယ်ပေါ့လေ။ ဆေးရုံတက်နေစဉ် ရက်များမှာတော့ ကျွန်တော့်အတွက် ဆုတောင်းပေးကြတဲ့ ညီအစ်ကို အမ မိတ်ဆွေ မူတော်တော်ဆရာ ဆရာမ မူတော်တော်ဆရာမတွေတော့ ကျွန်တော်နာမည်မသိတော့ဘူး။ အဲ့မှာ ဆရာမနော်ဂေထူးတစ်ယောက်တော့ ကျွန်တော့်ကိုလာပြီးတော့ ဆုတောင်းပေးပါတယ်။ သူ့ကိုလည်း ကျွန်တော်ဒီနေရာကနေပဲ ကျေးဇူးတင်ပါတယ်လို့ ကျွန်တော်ပြောချင်ပါတယ်။ ကျွန်တော့်အသက်တာကို ပြန်လည်ပြီးတော့ စမ်းစစ်ကြည့်တဲ့အခါ ကျမ်းစာတစ်ပိုဒ်ကို သွားသတိရတယ်။ အဲ့ဒါကတော့ ဒေသနာကျမ်း အခန်းကြီး 7 အခန်းငယ် 14 က ကောင်းစားတဲ့ကာလ၌ ဝမ်းမြောက်လော့တဲ့။ ဆင်းရဲသည့်ကာလ၌ ဆင်ခြင်လော့တဲ့။ လူသည်တဲ့ မိမိနောက်မှာ ဖြစ်လတံ့သော မိမိအမှုအရာကို သိမည်အကြောင်း ဘုရားသခင်သည် ကောင်းစားခြင်းနှင့် ဆင်းရဲခြင်းကို အလှည့်လှည့်ပေးတော်မူ၏တဲ့။ ဒီကျမ်းပိုဒ်လေးနဲ့ပဲ ကျွန်တော်ရဲ့အသက်တာတချို့ကို သက်သေခံဝေမျှရင်းနဲ့ နိဂုံးချုပ်ပါတယ်။ အားလုံးကို ကျေးဇူးတင်ပါတယ်။ တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပဒီပုၢ်ဝဲၢ်ပပုၢ်လၢမုၢ်တဂီၤညါအံၤ လၢဟ့ၣ်ခီဟ့ၣ်နီၤပှၤလၢတၢ်လဲၤခီဖျိတၢ်အိၣ်သးအဃိန့ၣ်လီၤ. ဒီးအခဲအံၤန့ၣ် ပကလဲၤလၢတၢ်ထၢဖှိၣ်န့ၣ်လီၤ. ဒီးဖဲတၢ်ထၢဖှိၣ်အဆၢကတီၢ်န့ၣ် ပကနၢ်ဟူဘၣ်တၢ်သးအိၣ်စံးထီၣ်ပတြၢၤကစၢ်သးဘိယွၤလၢဖိပလံၤသူၣ်စၢ်သးဘီၣ်သ့ၣ်တဖၣ်အအိၣ်န့ၣ်လီၤ. အဆိန့ၣ် ပကလူၤထီၣ်ဆူပတိၢ်မၤဘူၣ်န့ၣ်လီၤ. ပကလူၤထီၣ်သကိးပတိၢ်မၤဘူၣ်. ကစၢ်သးဘိယွၤဧၢ, တၢ်ဘျုး, တၢ်ဘျုး, တၢ်ဘျုးဒိၣ်နီၢ်မးန့ၣ်လီၤ. အဂ့ၢ်ဒ်လဲၣ်, ထီဘိဒီးထီဘိန့ၣ် ပတၢ်အိၣ်မူပူၤန့ၣ် နပၢၤပှၤ, နအံးထွဲကွၢ်ထွဲပှၤ, နဆိၣ်ဂ့ၤပှၤထူးထူးတီၤတီၤ, ဒီးတၢ်လၢအအိၣ်ဒီးပှၤခဲလၢာ်န့ၣ် မ့ၢ်ဒၣ်ထဲလီၤလၢ ကစၢ်သးဘိယွၤအဘျုး တၢ်ဆိၣ်ဂ့ၤလဲလဲလီၤလၢကစၢ်သးဘိယွၤဟ့ၣ်ပှၤန့ၣ်လီၤ. ဒီးလၢနဟ့ၣ်ပှၤတၢ်အိၣ်ဝဲဒၣ်အါမံၤအါမံၤအကျါန့ၣ် နဟ့ၣ်ပှၤစ့ၢ်ကီးဒီးကျိၣ်စ့သ့ၣ်တဖၣ်န့ၣ်လီၤ. ပၢ်ဧၢ, ဒီးမုၢ်တဂီၤညါအံၤ ပဟဲလၢကစၢ်သးဘိယွၤအခီၣ်ထံးမဲာ်ညါအံၤန့ၣ် ပဟဲစိာ်စ့ၢ်ကီးဒီးပတိၢ်မၤဘူၣ်ဖိသ့ၣ်တဖၣ်န့ၣ်လီၤ. ဝံသးစူၤလီၤ တူၢ်လိာ်ဘၣ်ပတိၢ်မၤဘူၣ်ဖိသ့ၣ်တဖၣ်အံၤ, ဒီးသုဘၣ်ဒံးအီၤလၢကစၢ်သးဘိယွၤအတၢ်ဖံးတၢ်မၤအပူၤန့ၣ်တက့ၢ်. ဒီးစံးဘၣ်စ့ၢ်ကီးကစၢ်အဖိမုၣ်ဖိခွါ ဒိၣ်ဆံးပြံသွါလၢဟ့ၣ်မၤဘူၣ်မၤတီၢ်တၢ်ကိးဒံးနီၢ်ဂၤဒဲး, ကဘၣ်ဘျုးဘၣ်ဆိၣ်လၢကစၢ်သးဘိယွၤအအိၣ်ထူးထူးတီၤတီၤဒိၣ်န့ၢ်အါန့ၢ်လီၤဖီခိၣ်အဆိၣ်ဂ့ၤဘၣ်. ဒီးအမ့ၢ်သ့ၣ်တၢ်အိၣ်မူခါဆူညါစ့ၢ်ကီး ကမ့ၢ်ဒၣ်ဝဲကစၢ်အဖိမုၣ်ဖိခွါသ့ၣ်တဖၣ်လၢ သ့ဒိၣ်ဟ့ၣ်အလီၢ် နီၢ်ခိနီၢ်သး လၢာ်လၢာ်ဆ့ဆ့လၢကစၢ်သးဘိယွၤအစုပူၤအဆိၣ်ဂ့ၤဘၣ်. ဒီးပၢ်ဧၢ, ဒ်န့ၣ်အသိးလီၤ ပအိၣ်ဒီးကစၢ်အဖိမုၣ်ဖိခွါသ့ၣ်တဖၣ် လၢအိၣ်ဝဲဒၣ်လၢတၢ်လီၢ်အါပူၤအါတီၤအါသနၢၣ်လၢအဲၣ်နၤတကးဘၣ်, အဲၣ်နသးသးခူစီၣ်တၢ်ဖံးတၢ်မၤ ယူာ်ဃီၤဆူတၢ်ဟ့ၣ်သ့ၣ်တဖၣ် အိၣ်ဝဲဒၣ်အါမး. ကစၢ်အဖိမုၣ်ဖိခွါသ့ၣ်တဖၣ်အံၤန့ၣ် တအိၣ်တဒၢလၢကစၢ်သးဘိယွၤအခီၣ်ထံးမဲာ်ညါနီတဂၤဘၣ်. စံးဘၣ်စ့ၢ်ကီး အမ့ၢ်သ့ၣ်တၢ်အိၣ်မူထူးထူးတီၤတီၤကိးဒံးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်က့ၤပတိၢ်မၤဘူၣ်, ဆိၣ်ဂ့ၤဘၣ်က့ၤပဝဲကိးဒံးနီၢ်ဂၤဒဲး, လၢပခိၣ်သးဘိယ့ၣ်ၡူးခရံာ်မံၤ ပဃ့နၤပစံးဘျုးနၤ, ဒီးပလူၤထီၣ်သကိးပတိၢ်မၤဘူၣ်ဆူနအိၣ်လီၤပၢ်ဧၢ, အၤမ့ၣ်. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပဖိပလံၤ သူၣ်စၢ်သးဘီၣ်သ့ၣ်တဖၣ်ကိးဒံနီၢ်ဂၤဒဲး လၢသးအိၣ်စံးထီၣ်ပတြၢၤ မၤလၤကပီၤကစၢ်သးဘိယွၤမ့ၢ်ဂ့ၤ, ဃုာ်ဒီးပှၤလၢအဒ့တၢ်အူတၢ်သ့ၣ်တဖၣ်မ့ၢ်ဂ့ၤ, ဃုာ်ဒီးပခိၣ်ပနၢ် ပသရၣ်သရၣ်မုၣ်သ့ၣ်တဖၣ်လၢဟ့ၣ်လီၤအသးလၢမုၢ်သ့ၣ်တဖၣ်အဂီၢ်မ့ၢ်ဂ့ၤ, ပစံးဘျုးဘၣ်သုဒိၣ်နီၢ်မးန့ၣ်လီၤ. ဒီးမုၢ်တဂီၤညါအံၤန့ၣ်လီၤ, ပှၤလၢအကဆှၢပှၤဒီးဘိၣ်ဘံပှၤ လၢတၢ်ထုကဖၣ်န့ၣ် မ့ၢ်ဝဲဒၣ် ပသရၣ် Doctor နေလင်းအောင် န့ၣ်လီၤ. ဒီးတချုးလၢပလဲၤဒံးလၢတၢ်ထုကဖၣ်ဒံးဘၣ်ဒီး ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မးန့ၣ်လီၤ. မ့ၢ်လၢကစၢ်သးဘိယွၤဘျုးတၢ်ဆိၣ်ဂ့ၤ ထူးထီၣ်အါလၢပဝဲဖိလံၤသ့ၣ်တဖၣ်အဂီၢ်အဃိသတးန့ၣ် ဆၢကတီၢ်နၣ်ရံၣ်ခဲအံၤ ပအိၣ်ဘၣ်လၢအဂၢၢ်ပူၤလၢတၢ်သဘျ့ ဒ်သိးဒီးပကရ့လိာ်မုာ်လိာ်ဘၣ်ပသးဒီးအီၤအဃိ ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မး, ဒီးတကးဒံးဘၣ်တနွံညါအံၤ ဒ်အမ့ၢ်ဝဲဒၣ် ပခိၣ်ပနၢ်ပဖု သရၣ်ယူဒၤသၢအမိၢ်နံၤအသိးန့ၣ် ဆှၢလီၤန့ၢ်ပှၤပခိၣ်ပနၢ် ဟဲတုၤအိၣ်သကိးပှၤတုၤဝဲဂ့ၤဘၣ်အဃိ ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မးန့ၣ်လီၤ. ဒီးဒ်န့ၣ်အသိးလီၤ မုၢ်တဂီၤညါအံၤန့ၣ် ပစံးဘျုးဘၣ်က့ၤပဒီပုၢ်ဝဲၢ် လၢအဝဲဟ့ၣ်ခီဟ့ၣ်နီၤပှၤလၢတၢ်လဲၤခီဖျိတၢ်အုၣ်သးအဃိ ပစံးဘျုးအီၤ, ဒီးဒ်န့ၣ်အသိးပစံးဘျုးဆိစ့ၢ်ကီးပသရၣ် လၢကကၢၢ်လၢကဆှၢပှၤလၢတၢ်ထုကဖၣ်စ့ၢ်ကီး ပစံးဘျုးဆိအီၤ, ဒီးဒ်န့ၣ်အသိးပစံးဘျုးဆိစ့ၢ်ကီးပသရၣ်ဒိၣ် ကၠၢ်မဲ လၢကကၢၢ်လၢကဟ့ၣ်ပှၤတၢ်ဆိၣ်ဂ့ၤ, ဒီးပသရၣ်ဒိၣ်သ့ၣ်တဖၣ် ကမၤသကိးတၢ်ဒီးအီၤ ဒ်သိးသိးအဃိ ပစံးဘျုးဆိဘၣ်ဝဲမ့ၢ်သ့ၣ်ကိးဒံနီၢ်ဂၤဒဲးန့ၣ်လီၤ. ဒီးဒ်န့ၣ်အသိးလီၤ စံးဘျုးစံးဖှိၣ်ဘၣ်က့ၤ ယွၤအပှၤဂီၢ်မုၢ် ယွၤအပှၤစီဆှံကိးဒံနီၢ်ဂၤဒဲးလီၤ. ပဝဲတနီၤလၢကစၢ်သးဘိယွၤတၢ်လုၢ်ဟံၣ်ပူၤ, ဒီးပဝဲတနီၤလၢဆဲးကျိးန့ၢ်တီၢ်အပူၤလီၤ. ဒ်ပမ့ၢ်မးကစၢ်ဖိမုၣ်ဖိခွါသ့ၣ်တဖၣ်လၢမုၢ်လၢ်တၢ်လၢကစၢ်သးဘိယွၤအသိး, ကစၢ်သးဘိယွၤကမၤလၢပှဲၤန့ၢ်သုတၢ်မုၢ်လၢ်သုတၢ်တိာ်, ဒီးကစၢ်သးဘိယွၤအဘျုးတၢ်ဆိၣ်ဂ့ၤ ထူးထူးတီၤတီၤအါန့ၢ်ကလီၤဘၣ်လၢသုလိၤ, ဒီးသုတၢ်အိၣ်မူခါဆူညါ သုကမၤန့ၢ်အီၣ်ကဲပူၤဒုၣ်ပူၤဒါန့ၣ် မ့ၢ်တၢ်ဆၢဂ့ၤဆၢဝါလၢသးဒီဖျၢၣ်ညါန့ၣ်လီၤ. အခဲအံၤအဆိန့ၣ် ပကသးဝံၣ်တၢ်ထုကဖၣ်ထဲတဆၢ, မ့ၢ်ဝံၤန့ၣ် ပသရၣ်အဝဲကဆှၢပှၤလၢတၢ်ထုကဖၣ် ဒီးပကဆီထီက့ၤလၢဒိကနၣ်စၢ်ဧိၤ, မ့ၢ်ဝံၤဒီးပသရၣ်ဒိၣ်သ့ၣ်တဖၣ်ကဟ့ၣ်က့ၤပှၤလၢတၢ်ဆိၣ်ဂ့ၤန့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. နုာ်ထီၣ်လီၤယၤ လၢယွၤမဲာ်ညါ မၤပျၢ်ကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်မၤယၤနီၢ် ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အ့ၣ်လိာ် တၢ်ထုကဖၣ်အဆၢကတီၢ် မ့မ့ၢ်နဲဒၣ်အံၤ တုၤနဃ့ဘါထုကဖၣ်တၢ်ဒီး လၢနကစူၢ်နဒဲပူၤဒီးကးတံာ်ဃာ်နတြဲၤ ဘိးဘၣ်သ့ၣ်ညါနပၢ်အိၣ်လၢမူခိၣ်အသိးန့ၣ်ဒီး ကစၢ်လၢအဲၣ်ပှၤ, ကစၢ်လၢမၤတီကလုၢ်, ကစၢ်လၢအံးကွၢ်ပၢဆှၢပှၤသးဘိနၤဧၢ, ပစံးဘျုးက့ၤနၤလၢတၢ်ခဲလၢာ်အဖီခိၣ်အဃိလီၤ. တနံၤအံၤန့ၣ်ဒီး ပတၢ်အိၣ်မူပတၢ်လဲၤခီဖျိသ့ၣ်တဖၣ် ကအိၣ်ဂၤမံၤဂၤမျိုးဒၣ်ဝဲစုာ်စုာ်, ပအိၣ်ဘၣ်လၢထံတဘ့ၣ်ကီၢ်တဘ့ၣ် အိၣ်ဒီးတၢ်တဘံၣ်တဘၢ, တၢ်ကွၢ်ဆၢၣ်မဲာ်သ့ၣ်တဖၣ် ကအိၣ်ဝဲဒၣ်ဂၤမံၤဂၤမျိုး ဒ်လဲၣ်ဂ့ၤဒ်လဲၣ်ဂ့ၤ, ပအိၣ်ဒီးတၢ်ကွၢ်ဆၢၣ်မဲာ်အလွဲၢ်သ့ၣ်တဖၣ် အကလုာ်ကလုာ်နာ်သက့န့ၣ်ဒီး တနံၤညါအံၤန့ၣ်ဒီး ပဝဲခရံာ်ဖိလံၤပျဲၢ်ဘီၣ်သ့ၣ်တဖၣ် နဒုးအိၣ်ဂၢၢ်ဆိးကျၢၤပှၤလၢနဒံဆ့အဖီလာ်ဘံၣ်ဘံၣ်ဘၢဘၢလီၤ. နလုၢ်အီၣ်လုၢ်အီပှၤလၢလၢလီၢ်လီၢ်, ဒီးနကတဲာ်ကတီၤန့ၢ်ပှၤတၢ်ဆိၣ်ဂ့ၤအသီအသီလၢပဂီၢ်, နဟ့ၣ်သါပှၤ ပသရၣ်သမါ ပဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်လၢပကအိၣ်မူလဲၤခီဖျိသကိးပမုၢ်နံၤမုၢ်သီသ့ၣ်တဖၣ်, ပှဲၤမးဒီးယွၤအဘျုးဖှိၣ် ယွၤအတၢ်ဆိၣ်ဂ့ၤ ဒီးယွၤအတၢ်ပၢတၢ်ဆှၢအဃိဒီး တၢ်ဘျုးဒိၣ်မးလီၤ. အဒိၣ်ကတၢၢ်ဒ်နပှ့ၤက့ၤပှၤလၢနတသွံၣ်စီဆှံဒၣ်နဲဒီး နဟ့ၣ်သါပှၤတၢ်အုၣ်က့ၤခီၣ်က့ၤကလီကလီလၢပဂီၢ်အဃိဒီးတၢ်ဘျုးဒိၣ်မးလီၤ. မ်ယွၤဒိၣ်မံၤကဘၣ်တၢ်စံးထီၣ်ပတြၢၤ ကဘၣ်တၢ်မၤလၤမၤကပီၤအစိၤစိၤဃၣ်ဃၣ်န့ၣ်တက့ၢ်. ယွၤပကစၢ်ဧၢ, တချုးပပာ်ဖျါထီၣ်ပသးတၢ်ထုကဖၣ်သ့ၣ်တဖၣ်န့ၣ်ဒီး, ဝံသးစူၤပျၢ်ကလီကွံာ်ဘၣ်က့ၤအမ့ၢ်ယတၢ်သရူးမၤတၢ်ဂံၢ်စၢ်ဘါစၢ်, တၢ်တလၢတပှဲၤလၢအအိၣ်ဒီးယၤဒီးပဝဲတဂၤဒီးကိးဂၤဒဲး, နၣ်ရံၣ်အံၤ ပဒိးလီၤအးလီၤပတၢ်ဂံၢ်စၢ်ဘါစၢ်လၢနမဲာ်ညါလီၤ. ယွၤကပျၢ်ဖျဲးကွံာ်ဒီးသ့စီကွံာ်ပှၤ, ကဲမ့ၢ်ပတၢ်တလၢတပှဲၤ, ပတၢ်ဂံၢ်စၢ်ဘါစၢ်သ့ၣ်တဖၣ်ဒီးသးကညီၤတူၢ်လိာ်ဒိကနၣ်တၢ်ထုကဖၣ်, ဆိၣ်ဂ့ၤဒီးမၤလၢပှဲၤန့ၢ်ပတၢ်ထုကဖၣ်သကွံၢ်ညါသ့ၣ်တဖၣ် ဒ်ယွၤအတၢ်ဘၣ်အသးအသိးန့ၣ်, မ့ၢ်ပတၢ်ဃ့ဘါထုကဖၣ်လီၤ. ကစၢ်သးဘိဆိၣ်ဂ့ၤဒီးမၤစၢၤလီၤဘၣ်က့ၤန့ၣ်တက့ၢ်. ပၢ်စီဆှံကစၢ်ဧၢ, ပသးအုးဂၤလီၤဘၣ်တၢ်ထုကဖၣ် လၢပခရံာ်တၢ်အိၣ်ဖှိၣ် လၢမ့ၢ်မိၢ်တၢ်အိၣ်ဖှိၣ်ဆီထံသီလီၤ. ကစၢ်ယွၤဆိၣ်ဂ့ၤဒီး ကစၢ်ယွၤကတဲာ်ကတီၤတ့ၢ်လံ ခိၣ်နၢ်သ့ၣ်တဖၣ် လၢကဆှၢပမိၢ်တၢ်အိၣ်ဖှိၣ်အတၢ်မူထီၣ်ဒိၣ်ထီၣ်အတၢ်လဲၤတရံးအသးအဃိဒီးတၢ်ဘျုးဒိၣ်မးလီၤ. နၣ်ရံၣ်စ့ၢ်ကီး ကစၢ်ယွၤကတဲာ်ကတီၤက့ၤ နခ့နပှၤပသရၣ်ဒိၣ် လၢမ့ၢ်ပှၤကွၢ်သိ လၢကဆှၢကဒီး ပဝဲတၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ် လၢနီၢ်သးအတၢ်ဒိၣ်ထီၣ်ထီဒီးလၢနီၢ်ခိတၢ်မူထီၣ်ဂဲၤထီၣ်အသိးအဃိဒီး တၢ်ဘျုးဒိၣ်မးလီၤ. ကစၢ်ကဆိၣ်ဂ့ၤက့ၤပသရၣ်ဒိၣ် လူလီၤဘၣ်က့ၤနဘျုးနဖှိၣ် နတၢ်ဆိၣ်ဂ့ၤဆိၣ်ဝါ နတၢ်စိတၢ်ကမီၤလၢလၢပှဲၤပှဲၤ, ဒီးဒ်မ့ၢ်ခိၣ်နၢ်တဂၤအသိး, ဒ်မ့ၢ်ပှၤကွၢ်သိတဂၤအသိးန့ၣ်ဒီး ဟ့ၣ်ဘၣ်တၢ်ကူၣ်သ့တၢ်သ့ၣ်ညါ တၢ်သးဆးတၢ်ထံၣ်အထီအသီ လၢတၢ်ပၢတၢ်ဆှၢယွၤအပှၤဂီၢ်မုၢ်သ့ၣ်တဖၣ် လၢတၢ်မူသကိးလၢခရံာ်တၢ်သးခုကစီၣ်တၢ်ဖံးတၢ်မၤအပူၤန့ၣ်ဒီး, ကစၢ်ယွၤကတိစၢၤမၤစၢၤအီၤ, ကစၢ်ယွၤကကတဲာ်ကတီၤအကျဲ, ကစၢ်ယွၤကလဲၤဆိတၢ်လၢအမဲာ်ညါကသ့န့ၣ် မၤစၢၤဘၣ်က့ၤစ့ၢ်ကီးန့ၣ်တက့ၢ်. ဘိၣ်ဘံဃာ်ဒီးနီၢ်ခိတၢ်ဂံၢ်တၢ်ဘါ နီၢ်သးတၢ်ဂံၢ်ဆူၣ်ဘါဆူၣ်လၢလၢပှဲၤပှဲၤကသ့အီၤစ့ၢ်ကီးန့ၣ်, မ့ၢ်ပတၢ်ဆၢဂ့ၤဆၢဝါထုကဖၣ် လၢပဝဲၢ်သရၣ်ဒိၣ်အဂီၢ်ထူးထူးတီၤတီၤလီၤ. မၤစၢၤန့ၣ်တက့ၢ်. ဆၢဂ့ၤဆၢဝါထုကဖၣ်က့ၤစ့ၢ်ကီး ပမၤသရၣ်မုၣ် လၢအဂဲၤဆၢထၢၣ်ဃုာ်ဒီးပသရၣ်ဒိၣ်, ဃုာ်ဒီးယွၤဟ့ၣ်သါယီၢ်ဒ့ချံသးဖိခံဖျၢၣ်စ့ၢ်ကီး, ကစၢ်ယွၤအတၢ်ဆိၣ်ဂ့ၤကလီၤကဒုဘၣ်မုာ်လၢပသရၣ်မုၣ် ဖိခံဂၤလၢယွၤဟ့ၣ်သါဖီခိၣ်ထူးတီၤန့ၣ်တက့ၢ်. လၢတၢ်ဂဲၤဆၢထၢၣ်သကိးဒီးပပှၤကွၢ်သိ, လၢတၢ်ဂဲၤဆၢထၢၣ်သကိးဒီးတၢ်အိၣ်ဖှိၣ်အသိးအကျါန့ၣ်ဒီး, ယွၤကတဲာ်ကတီၤလူလီၤက့ၤနီၢ်ခိနီၢ်သးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ခံမံၤခံကတၢၢ် လၢပသရၣ်မုၣ်လိၤထူးထူးတီၤတီၤ ဃုာ်ဒီးဖိခံဂၤလၢယွၤဟ့ၣ်သါအဝဲသ့ၣ်တဖၣ်စ့ၢ်ကီး အတၢ်မူအတၢ်ဒိၣ်ထီၣ် ကပှဲၤမးဒီး ယွၤအတၢ်ဆိၣ်ဂ့ၤဒီးယွၤအတၢ်အံးတၢ်ကွၢ်လၢပှဲၤဃံလၤလၢယွၤဒီးပှၤကညီမဲာ်ညါကသ့န့ၣ်, မ့ၢ်ပတၢ်ဆၢဂ့ၤထုကဖၣ်လီၤ. ပဆၢဂ့ၤဆၢဝါထုကဖၣ်က့ၤစ့ၢ်ကီး ပသရၣ်စၢၤစ့ၢ်ကီးလီၤ. ဆိၣ်ဂ့ၤက့ၤစ့ၢ်ကီးပသရၣ်စၢၤဒီး ပသရၣ်မုၣ် ဒီးဒ်န့ၣ်အသိးဖိခံဂၤလၢယွၤဟ့ၣ်သါအဝဲသ့ၣ်တဖၣ်စ့ၢ်ကီးန့ၣ်လီၤ. လၢတၢ်အိၣ်မူဂဲၤဆၢထၢၣ်သကိးဒီးပသရၣ်ဒိၣ်, တၢ်အိၣ်မူဂဲၤဆၢထၢၣ်သကိးဒီးတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်အဖီခိၣ်န့ၣ်ဒီး, လူလီၤဘၣ်က့ၤနဘျုးနဖှိၣ်နတၢ်ဆိၣ်ဂ့ၤဆိၣ်ဝါထူးထူးတီၤတီၤလၢပသရၣ်စၢၤအလိၤ, ဃုာ်ဒီးသရၣ်မုၣ်လၢဂဲၤဆၢထၢၣ်ဃုာ်ဒီးတၢ်အိၣ်ဖှိၣ်အတၢ်မူထီၣ်ဒိၣ်ထီၣ် လၢတၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ်အပူၤန့ၣ်, မ့ၢ်ပတၢ်ဆၢဂ့ၤဆၢဝါထုကဖၣ် လၢတၢ်ဘၣ်ထွဲအိၣ်ဒီးသရၣ်ဒိၣ် တၢ်ဘၣ်ထွဲအိၣ်ဒီးတၢ်အိၣ်ဖှိၣ်ခိၣ်နၢ်ခဲလၢာ်ခဲဆ့န့ၣ်ဒီး, ကလဲၤသကိးဖံးသကိးမၤသကိး ကပှဲၤမးဒီးယွၤအတၢ်ဆိၣ်ဂ့ၤ ကထံၣ်န့ၢ်က့ၤတၢ်သးခုတၢ်သးမုာ်တၢ်သးမံ လၢဂဲၤဆၢထၢၣ်ဘၣ်လၢခရံာ်ဘီမုၢ်တၢ်သးခုကစီၣ်တၢ်ဖံးတၢ်မၤ လၢတၢ်အိၣ်ဖှိၣ်အတၢ်မူထီၣ်ဂဲၤထီၣ် လၢတၢ်အိၣ်ဖှိၣ်အတၢ်ဖံးတၢ်မၤ လၢသူၣ်စၢ်သးဘီၣ်အတၢ်ဖံးတၢ်မၤသ့ၣ်တဖၣ်အဖီခိၣ်န့ၣ်ဒီး ကစၢ်အတၢ်ဆိၣ်ဂ့ၤအါ ကလီၤဘၣ်စ့ၢ်ကီးလၢပသရၣ်စၢၤဒီး ဟံၣ်ဖိဃီဖိဒူၣ်ဖိထၢဖိဒိၣ်စံးဘျုးသီခဲလၢာ်စ့ၢ်ကီးန့ၣ် မ့ၢ်စ့ၢ်ကီးပတၢ်ဆၢဂ့ၤဆၢဝါထုကဖၣ်လီၤ. ကစၢ်ယွၤဧၢ, ပဃ့ဘါထုကဖၣ်က့ၤစ့ၢ်ကီး ပအိၣ်ဒီးတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်လီၤ. ပအိၣ်ဒီးတၢ်အိၣ်ဖှိၣ်ဖိစၢၤသးပှၢ် ဖိစၢၤသးပှၢ် ဖိစၢၤမုၣ်သ့ၣ်တဖၣ် လၢအဂဲၤဆၢထၢၣ်ဃုာ်ဒီး ပသရၣ်ဒိၣ်သ့ၣ်တဖၣ် လၢအဂဲၤဆၢထၢၣ်ဃုာ်ဒီးတၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်န့ၣ်ဒီး ယွၤကဘိၣ်ဘံဃာ်ဒီးနဘျုးနဖှိၣ်နတၢ်ဆိၣ်ဂ့ၤဆိၣ်ဝါထူးထူးတီၤတီၤ, တနံၤဘၣ်တနံၤအတၢ်အိၣ်မူကထံၣ်န့ၢ်က့ၤတၢ်သးခုတၢ်သးမုာ်တၢ်သးမံလၢမူဘၣ် လၢမၤဘၣ်ယွၤအတၢ်ဖံးတၢ်မၤ လၢတၢ်အိၣ်ဖှိၣ်အတၢ်ဟူးတၢ်ဂဲၤ လၢတၢ်မဲလီၤတၢ်ဖံးတၢ်မၤသ့ၣ်တဖၣ်အပူၤကသ့န့ၣ် မၤစၢၤဘၣ်က့ၤ မ့ၢ်တၢ်အိၣ်ဖှိၣ်အထူၣ်မိၢ်ပှၢ်သ့ၣ်တဖၣ်လီၤ. အဃိဒီးကမ့ၢ်ပှၤသ့ၣ်တဖၣ်လၢဂဲၤဆၢထၢၣ်ကျၢၤကျၢၤ လၢမိၢ်တၢ်အိၣ်ဖှိၣ်အတၢ်မူထီၣ်ဒိၣ်ထီၣ်ဂဲၤထီၣ်န့ၣ်ဒီး ဟ့ၣ်ဘၣ်တၢ်ကူၣ်သ့တၢ်သ့ၣ်ညါတၢ်ထံၣ်ထီသီ လၢတၢ်ဖံးသကိးမၤသကိးဒီးပပှၤကွၢ်သိသ့ၣ်တဖၣ် လၢတၢ်ဖံးသကိးမၤသကိးဒီးတၢ်အိၣ်ဖှိၣ်အတၢ်မူထီၣ်ဂဲၤထီၣ်ဆူညါကသ့အီၤစ့ၢ်ကီးန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်က့ၤစ့ၢ်ကီးလၢပတၢ်အိၣ်ဖှိၣ်သးပှၢ်ကိးဒံနီၢ်ဂၤဒဲး, တၢ်အိၣ်ဖှိၣ်သးပှၢ်မုၣ်ခဲလၢာ်ခဲဆ့အလိၤစ့ၢ်ကီးန့ၣ်ဒီး ယွၤဆိၣ်ဂ့ၤမၤစၢၤဘၣ်က့ၤန့ၣ်တက့ၢ်. ကစၢ်ယွၤကဆိၣ်ဂ့ၤက့ၤစ့ၢ်ကီးပအိၣ်ဒီးတၢ်အိၣ်ဖှိၣ်အပှၤကွဲးလံာ်သ့ၣ်တဖၣ် ဒ်န့ၣ်အသိးတၢ်အိၣ်ဖှိၣ်အပှၤပၢၤစ့သ့ၣ်တဖၣ်မ့ၢ်ဂ့ၤ, ဒီးပကရၢသ့ၣ်တဖၣ် လၢမ့ၢ်ပကျဲးစၢးကရၢ, ဒီးဒ်န့ၣ်အသိးပိာ်မုၣ်ကရၢသ့ၣ်တဖၣ်, ဒီးဖိသၣ် Sunday School သရၣ်သရၣ်မုၣ်တဖၣ်လၢသိၣ်လိနဲၣ်ယိၤတၢ် ဒီးတၢ်သးခုကစီၣ်ဝဲၤကျိၤသ့ၣ်တဖၣ်, ပသရၣ်သရၣ်မုၣ်သ့ၣ်တဖၣ်လၢတီခိၣ်ရိၣ်မဲဒီးဂဲၤဆၢထၢၣ်လၢဝဲၤကျိၤတကျိၤဘၣ်တကျိၤ, လၢတၢ်ဖံးသကိးမၤသကိး လၢတၢ်အိၣ်ဖှိၣ်အတၢ်မူထီၣ်ဒိၣ်ထီၣ်ဂဲၤထီၣ်န့ၣ်ဒီး ကစၢ်ယွၤဧၢ, နဘျုးနဖှိၣ်နတၢ်ဆိၣ်ဂ့ၤဆိၣ်ဝါ ကလၢပှဲၤလၢအဝဲသ့ၣ်တဖၣ်အတၢ်မူထူးထူးတီၤတီၤ, သးမုၢ်စီဆှံကစၢ်ကပၢပၢဝဲသ့ၣ်တဖၣ်ဒီး ကဟ့ၣ်ကူၣ်နဲၣ်ကျဲဝဲသ့ၣ်တဖၣ် လၢကမၤဒိၣ်ထီၣ်ထီထီၣ်တၢ်အိၣ်ဖှိၣ်လၢသူၣ်ဂ့ၢ်သးကျိၤ လၢတၢ်ကိးကပၤဒီးကသ့အီၤစ့ၢ်ကီးန့ၣ်, မ့ၢ်စ့ၢ်ကီးပတၢ်ဆၢဂ့ၤဆၢဝါထုကဖၣ်လၢပဝဲကျိခိၣ်နၢ် တဂၤဘၣ်တဂၤ တဂၤဘၣ်တဂၤ လၢအတၢ်အိၣ်မူဂဲၤဆၢထၢၣ်သကိးဒီးခရံာ်တၢ်သးခုကစီၣ်တၢ်ဖံးတၢ်မၤအဂီၢ်စ့ၢ်ကီးလီၤ. မၤစၢၤဘၣ်န့ၣ်တက့ၢ်. ပၢ်စီဆှံကစၢ်ဧၢ, ဆၢဂ့ၤဆၢဝါထုကဖၣ်က့ၤတၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ် အိၣ်လၢပဝ့ၢ်တီအူမ့ၢ်ဂ့ၤ, ဒီးအိၣ်လၢခူအူဝဲၢ်အူအုၣ်ဂၤသ့ၣ်တဖၣ်မ့ၢ်ဂ့ၤ, အိၣ်လၢထံဂၤကီၢ်ဂၤဒၣ်လဲာ်န့ၣ်ဒီး ကစၢ်ယွၤဘျုးဖှိၣ်တၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ် ကလီၤကဒုဘၣ်မုာ်ဝဲသ့ၣ်တဖၣ်လၢထူထူတီတီလၢလၢပှဲၤပှဲၤန့ၣ် မ့ၢ်ပတၢ်ဆၢဂ့ၤလီၤ. မ့ၢ်အိၣ်ယံာ်လိာ်သးဒီးဟံၣ်ဃီ, မ့ၢ်အိၣ်ယံာ်လိာ်သးဒီးတၢ်အိၣ်ဖှိၣ်ဘၣ်ဆၣ်သနာ်က့န့ၣ် ထီဘိဒီးထီဘိ သ့ၣ်နီၣ်ထီၣ်က့ၤတၢ်အိၣ်ဖှိၣ် မၤဂ့ၤမၤစၢၤမၤဘျုးမၤဖှိၣ်ဒီးမၤသကိးတၢ်တၢ်အိၣ်ဖှိၣ်အတၢ်မူထီၣ်ဒိၣ်ထီၣ်အသိး, က့ၤလီၤပာ်စီဆှံသးအါထီၣ်ဒီးကဖံးသကိးမၤသကိးတၢ်လၢမိၢ်တၢ်အိၣ်ဖှိၣ်အတၢ်မူထီၣ် ခရံာ်တၢ်သးခုကစီၣ်အတၢ်ဂုၤထီၣ်ပသီထီၣ်န့ၣ်ဒီး, ယွၤအတၢ်ဆိၣ်ဂ့ၤအသီကအိၣ်လၢပှဲၤဒီးအဝဲသ့ၣ်တဖၣ်တဂၤဘၣ်တဂၤတၢ်မူန့ၣ်, မ့ၢ်ပတၢ်ဆၢဂ့ၤဆၢဝါထုကဖၣ်, ကဲမ့ၢ်ဆူထံၣ်န့ၣ် တၢ်ဖံးတၢ်မၤလၢသုးကျဲၤတိၢ်လီၤဖံးမၤတမံၤဘၣ်တမံၤတခါဘၣ်တခါသ့ၣ်တဖၣ်အံၤန့ၣ်ဒီး, ကလၢထီၣ်ပှဲၤထီၣ်ကမ့ၢ်ယွၤအတၢ်ဘၣ်သး ဒီးကကဲထီၣ်တၢ်ဆိၣ်ဂ့ၤဆိၣ်ဝါဒီးတၢ်ဘျုးတၢ်ဖှိၣ်ထူထူတီတီလၢလၢပှဲၤပှဲၤ, လၢယွၤအတၢ်သးခုကစီၣ်တၢ်ဖံးတၢ်မၤအီၤလၢအတၢ်အိၣ်ဖှိၣ်အတၢ်မူထီၣ်ဂဲၤထီၣ်ကသ့န့ၣ်, မ့ၢ်ပတၢ်ဆၢဂ့ၤဆၢဝါထုကဖၣ်လၢတၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်, အိၣ်လၢတၢ်အိၣ်ဖှိၣ်အဘၢၣ်ကဝီၤပူၤမ့ၢ်ဂ့ၤ, အိၣ်လၢထံဂၤကီၢ်ဂၤ, အိၣ်လၢထံအံၤကီၢ်အံၤသ့ၣ်တဖၣ်စ့ၢ်ကီးန့ၣ်, နၣ်ရံၣ်စ့ၢ်ကီး မ့ၢ်ပတၢ်ဆၢဂ့ၤဆၢဝါထုကဖၣ်လၢအဝဲသ့ၣ်တဖၣ်ခဲလၢာ်အဂီၢ်စ့ၢ်ကီးလီၤ. မၤစၢၤဘၣ်က့ၤ, လဲၤဃုာ်တၢ်ဒီးအဝဲသ့ၣ်တဖၣ် ကတိၤကသွံတၢ်ဒီးအဝဲသ့ၣ်တဖၣ်, ပၢဆှၢကတဲာ်ကတီၤကွံာ်အဝဲသ့ၣ်တဖၣ်အတၢ်မူကျဲစ့ၢ်ကီးန့ၣ်တက့ၢ်. ပဆၢဂ့ၤဆၢဝါထုကဖၣ်က့ၤစ့ၢ်ကီး ပဖိပလံၤသူၣ်စၢ်သးဘီၣ်သ့ၣ်တဖၣ်လီၤ. အါဒၣ်တက့ၢ်မ့ၢ်ပှၤလၢမၤလိမၤဒိးတၢ်သ့ၣ်တဖၣ်လီၤ. အဃိဒီးလၢတၢ်ဃုတၢ်ကူၣ်ဘၣ်ကူၣ်သ့ပူၤန့ၣ်ဒီး, ကဒိးန့ၢ်ဘၣ်ဟီၣ်ခိၣ်အတၢ်ကူၣ်ဘၣ်ကူၣ်သ့, ကဒိးန့ၢ်ဘၣ်တၢ်ကူၣ်သ့လၢသူၣ်ဂ့ၢ်သးကျိၤဟဲခီဖျိလၢယွၤကသ့န့ၣ် မၤစၢၤဒီးဆိၣ်ဂ့ၤလၤဘၣ်က့ၤ. တနံၤအံၤ တၢ်အိၣ်ဖှိၣ်အတၢ်ဟူးတၢ်ဂဲၤသ့ၣ်တဖၣ်အိၣ်အါမးအသိးန့ၣ်ဒီး, ပကလၢၤဘၣ်စ့ၢ်ကီးလၢဖိပလံၤသူၣ်စၢ်သးဘီၣ်သ့ၣ်တဖၣ် ထီဘိဒီးထီဘိန့ၣ် အိၣ်သူၣ်ဘူၣ်သးစူၤယွၤလီၤ. တၢ်ဘျုးဒိၣ်မး. ဆူညါစ့ၢ်ကီးန့ၣ်ဒီး ကစၢ်သးဘိယွၤဧၢ, နကပၢဘၣ်က့ၤ ပဝဲဖိလံၤသူၣ်စၢ်သးဘီၣ်ကိးဒံနီၢ်ဂၤဒဲး, တနံၤညါအံၤန့ၣ်ဒီး ဟီၣ်ခိၣ်အတၢ်တၢ်ထံကီၢ်အတၢ်တၢ်သ့ၣ်တဖၣ်မ့ၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့န့ၣ်ဒီး, နကဒီတဒၢအဝဲသ့ၣ်တဖၣ်လၢနစုစီဆှံဖီလာ်, လၢနတကုာ်ဖီလာ်, နကမၤဘံၣ်မၤဘၢအဝဲသ့ၣ်တဖၣ်, နကမၤဘူၣ်မၤဖျဲးအဝဲသ့ၣ်တဖၣ်လၢတၢ်ကီတၢ်ခဲတၢ်နးတၢ်ဖှီၣ် တၢ်အၢတၢ်သီအက့ၢ်အဂီၤကိးမံၤဒဲးကသ့န့ၣ် မၤစၢၤဆိၣ်ဂ့ၤဘၣ်က့ၤ. ဒီးကမ့ၢ်ဖိသးစၢ်သ့ၣ်တဖၣ်လၢအိၣ်မူပာ်စီဆှံ အိၣ်မူဃုနၤ သန့ၤသးလၢနၤ ရ့လိာ်သးဒီးနၤ, ကမ့ၢ်ပှၤသ့ၣ်တဖၣ်လၢဖျိစိလၢတၢ်ကူၣ်ဘၣ်ကူၣ်သ့ ဒီးကဲထီၣ်ဒ်လံတၢ်မၤစၢၤတၢ်ဂံၢ်တၢ်ဘါလၢတၢ်အိၣ်ဖှိၣ်အသိးန့ၣ်ဒီး, ဆူညါ အဝဲသ့ၣ်တဖၣ်အတၢ်အိၣ်မူန့ၣ် ကကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢတၢ်အိၣ်ဖှိၣ်အတၢ်ဒိၣ်ထီၣ်ထီထီၣ်အဂီၢ်, ဒ်န့ၣ်အသိးလၢကီၢ်အတၢ်ဒိၣ်ထီၣ်ထီထီၣ် လၢခဝ့ၡၢၣ်အတၢ်ဒိၣ်ထီၣ်ထီထီၣ် လၢခရံာ်တၢ်သးခုကစီၣ်ကဒိၣ်ထီၣ်ထီထီၣ်အဂီၢ်, ကမ့ၢ်ပှၤသ့ၣ်တဖၣ်လၢမၤသးခုမိၢ်ပၢ် မၤသးခုသရၣ်သမါ မၤသးခုကစၢ်ယွၤ ဒိၣ်ဒိၣ်မုၢ်မုၢ်ကသ့အီၤစ့ၢ်ကီးန့ၣ်, မ့ၢ်တၢ်ဆၢဂ့ၤဆၢဝါထုကဖၣ်လၢပဖိပလံၤသူၣ်စၢ်သးဘီၣ်ကိးဂၤဒဲးအဂီၢ်စ့ၢ်ကီးလီၤ. ဆိၣ်ဂ့ၤက့ၤဖိဆံးဖိသ့ၣ်တဖၣ်တုၤဒၣ်လဲာ် ဖိဆံးအီနုၢ်ထံသ့ၣ်တဖၣ် ကဒိၣ်ထီၣ်လၢဂံၢ်လၢဘါ, ကဒိၣ်ထီၣ်လၢတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါ ပူၤန့ၣ်ထူၣ်လဲၣ်လၢတၢ်ဆူးအၢဆါသီ တၢ်နီတၢ်ဘျး, တၢ်ကီတၢ်ခဲ တၢ်ကိၢ်ဆူကနၣ်အံၤ ကလုာ်ကလုာ်မံၤမံၤကသ့အီၤန့ၣ် မၤစၢၤဘၣ်က့ၤ. တနံၤဘၣ်တနံၤ တၢ်အိၣ်မူတၢ်ဒိၣ်ထီၣ်ဃံလၤလၢယွၤဒီးပှၤကညီမဲာ်ညါကသ့န့ၣ် မ့ၢ်စ့ၢ်ကီးပတၢ်ဆၢဂ့ၤဆၢဝါထုကဖၣ်က့ၤစ့ၢ်ကီးလီၤ. ပၢ်ယွၤကစၢ်ဧၢ, ပသ့ၣ်ညါဘၣ်က့ၤစ့ၢ်ကီး ပခရံာ်တၢ်အိၣ်ဖှိၣ်အိၣ်ဒီး အူယ့ၣ်တၢ်မၢလီၤစ့ၢ်ကီးလီၤ. ကစၢ်သးဘိယွၤကဆိၣ်ဂ့ၤက့ၤသရၣ်ကွၢ်ထွဲတၢ်သ့ၣ်တဖၣ်လၢဖဲန့ၣ်မ့ၢ်ဂ့ၤ, တနံၤပသ့ၣ်ညါဘၣ်က့ၤပှၤလၢစူၢ်က့ၤနာ်က့ၤတၢ်အိၣ်ထီၣ်လံ. အဃိဒီးတနံၤညါအံၤန့ၣ်ဒီး ပခရံာ်တၢ်အိၣ်ဖှိၣ်တၢ်လဲၤဒီးဟ့ၣ်လီၤသး အတၢ်ဟ့ၣ်ပာ်စီဆှံသး လၢအတၢ်မၤတၢ်သးခုကစီၣ်အပူၤန့ၣ်ဒီး ပှၤအါဂၤကထံၣ်သ့ၣ်ညါဘၣ်က့ၤခရံာ်ဒ်အမ့ၢ်တၢ်အုၣ်က့ၤခီၣ်က့ၤကစၢ်, ပှၤအါဂၤကကလၢၤဘၣ်က့ၤ ယွၤအတၢ်အဲၣ်ယွၤအတၢ်သးကညီၤ တၢ်ဆီတလဲကအိၣ်ထီၣ်အါအါဂီၢ်ဂီၢ်, ဒီးတၢ်မၢလီၤအံၤ ကဒိၣ်ထီၣ်ထီထီၣ်ကဂုာ်ထီၣ်ပသီထီၣ်, မုၢ်တနံၤကဂဲၤဆၢထၢၣ်ဒ်တၢ်အိၣ်ဖှိၣ်တဖုဒၣ်ဝဲအသိးကသ့အီၤစ့ၢ်ကီးန့ၣ်, မ့ၢ်ပတၢ်လုၢ်ထီၣ်ပာ်စီဆှံက့ၤတၢ်မၢလီၤ, ဒီးပှၤလၢသးသမူဆီတလဲသ့ၣ်တဖၣ်စ့ၢ်ကီး ကစူၢ်ဂၢၢ်နာ်ကျၢၤလၢအဝဲသ့ၣ်တဖၣ်အတၢ်အၢၣ်လီၤအီလီၤအဖီခိၣ်, တဘျီဃီစ့ၢ်ကီး ပသရၣ်ကွၢ်ထွဲတၢ်ခဲလၢာ်ခဲဆ့စ့ၢ်ကီး ကဟ့ၣ်လီၤသးဂ့ၤဂ့ၤကလဲာ်, မၤစၢၤဒီးဆိၣ်ဂ့ၤလၤဘၣ်က့ၤစ့ၢ်ကီးန့ၣ်တက့ၢ်. ပၢ်စီဆှံကစၢ်ဧၢ, တဂီၤညါအံၤစ့ၢ်ကီး ပနၢ်ဟူဘၣ်တၢ်အုၣ်သးသ့ၣ်တဖၣ် ခီဖျိလၢပဝဲၢ်အတၢ်လဲၤခီဖျိသ့ၣ်တဖၣ်လီၤ. တဘျီတခီၣ်ဒ်ပှၤကညီအသိးန့ၣ်ဒီး ဂဲၤဆၢထၢၣ်ကျၢၤကျၢၤကအိၣ်, တဘျီတခီၣ်စ့ၢ်ကီးဒ်ပှၤကူပှၤကညီအသိးအိၣ်ဒီးဖံးဒီးညၣ်အဃိဒီး ကလီၤဃံၤလၢယွၤအမဲာ်ညါတဘျီတခီၣ်ကအိၣ်ဝဲဒၣ်လီၤ. ဘၣ်ဆၣ်သနာ်က့န့ၣ်ဒီး နဒုးအိၣ်ဂၢၢ်ဆိးကျၢၤဒံးအီၤ, နဂဲၤဆၢထၢၣ်ဃုာ်ဒီးအီၤအသိးန့ၣ်ဒီး တနံၤညါအံၤန့ၣ်ဒီးပဝဲၢ် အဝဲအုၣ်ဘၣ်သးလၢယွၤဒီးပှၤကညီမဲာ်ညါ, တနံၤအံၤတၢ်အုၣ်သးသ့ၣ်တဖၣ် ကကဲထီၣ်တၢ်ဂံၢ်တၢ်ဘါ, ကကဲထီၣ်တၢ်သးခု, ကကဲထီၣ်တၢ်ဆိၣ်ဂ့ၤဆိၣ်ဝါ လၢပဝဲလၢပကဒိကနၣ်တၢ်ဖိသ့ၣ်တဖၣ် ပကလဲၤကဒီးတၢ်ဆူညါ, တနံၤညါအံၤပတၢ်အိၣ်မူကမ့ၢ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့န့ၣ်ဒီး ကစၢ်ယွၤတပဲတ့ၢ်ကွံာ်ပှၤဘၣ်. မ့မ့ၢ်တခီကစၢ်ယွၤဟံၣ်ပစုဒီးမိၢ်ပှၢ်ဒီးဆှၢပှၤဒီး သူဒံးပှၤအဃိဒီးတၢ်ဘျုးဒိၣ်မးအသိး ယွၤကစၢ်ဧၢ, တနံၤညါအံၤဒီးတၢ်အုၣ်သး ကမ့ၢ်တၢ်လၢအအီၣ်ဝီၤကွံာ်ပသးအမဲာ်ခံသ့ၣ်တဖၣ်, ကစၢ်ယွၤကဒုးကပီၤထီၣ်က့ၤ ဒီးကစၢ်ယွၤကဒုးအိၣ်ဂၢၢ်ဆိးကျၢၤပှၤလၢ ယွၤအဒံးဆ့ပီးလၢ ပကလဲၤတၢ်ဒ်တၢ်ဘၣ်နသး ပကကဲထီၣ်ပှၤအုၣ်သးအဂ့ၤကတၢၢ်သ့ၣ်တဖၣ် လၢခရံာ်ဘီမုၢ်တၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ်ကသ့န့ၣ် မၤစၢၤန့ၣ်တက့ၢ်. ယွၤပကစၢ်ဧၢ, တနံၤန့ၣ်ဒီးတၢ်အိၣ်ဖှိၣ်တဖုအံၤ ပကလၢၤဘၣ်လၢကစၢ်ယွၤဆိၣ်ဂ့ၤဒီးကစၢ်ယွၤသုလုၢ်ဒိၣ်ပှ့ၤဒိၣ်လီၤလိၢ်လီၤလး တနံၤန့ၣ် ခီဖျိလၢထံကီၢ်တၢ်အိၣ်သးသ့ၣ်တဖၣ်အဃိဒီး ပဘူၣ်သကိးဘါသကိးတၢ်လၢတၢ်အိၣ်ဖှိၣ်မ့ၢ်တန့ၢ်ဘၣ်ဆၣ် ခီဖျိလၢပအိၣ်ဒီးတၢ်အိၣ်ဖှိၣ်အတၢ်သုးတၢ်ကျဲၤအဃိန့ၣ်ဒီး ပဝဲမိၢ်တၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်မ့ၢ်ဂ့ၤ, ဒီးပဝဲခရံာ်ဖိလံၤပျဲၢ်ဘီၣ်ကိးဒံနီၢ်ဂၤဒဲး အိၣ်လၢကီၢ်လါတဘ့ၣ်အံၤမ့ၢ်ဂ့ၤ, အိၣ်လၢထံလီၢ်ကီၢ်ပူၤခဲလၢာ် ပဘူၣ်သကိးဘါသကိးဘၣ်တၢ် ခီဖျိလၢ Facebook live stream သ့ၣ်တဖၣ်မ့ၢ်ဂ့ၤ, ခီဖျိလၢဆဲးကျိးန့ၢ်တီၤသ့ၣ်တဖၣ်မ့ၢ်ဂ့ၤ, ပဘူၣ်သကိးဘါသကိးတၢ်ဒီးပဟံးန့ၢ်ဘၣ်သးတၢ်ဂံၢ်တၢ်ဘါတဘျီဘၣ်တဘျီ လၢမိၢ်တၢ်အိၣ်ဖှိၣ်အတၢ်သုးတၢ်ကျဲၤ လၢမ့ၢ်ပသရၣ်ဒိၣ် ဒီးပသရၣ်သ့ၣ်တဖၣ်ဒီး တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ် ဒီးသရၣ်သမါသ့ၣ်တဖၣ်လၢဖျိဒီးလံာ်စီဆှံကၠိဒီးဟံးန့ၢ်သကိးတၢ်ရဲၣ်တၢ်ကျဲၤသ့ၣ်တဖၣ်အဃိန့ၣ်ဒီး ကဲထီၣ်မးတၢ်ဂံၢ်တၢ်ဘါ ကဲထီၣ်မးတၢ်ဆိၣ်ဂ့ၤဆိၣ်ဝါ လၢပသူၣ်ဂ့ၢ်သးကျိၤအတၢ်ဒိၣ်ထီၣ်ထီထီၣ် လၢမိၢ်တၢ်အိၣ်ဖှိၣ်အတၢ်သုးတၢ်ကျဲၤ အဝဲအံၤမ့ၢ်တၢ်ဆိၣ်ဂ့ၤဖးဒိၣ်လီၤ. ပကလၢၤဘၣ်ပန့ၢ်န့ၢ်ဘါသကိးလၢတၢ်အိၣ်ဖှိၣ်အတၢ်သုးတၢ်ကျဲၤလီၤလိၢ်လီၤလး ပဝဲခဲလၢာ်ခဲဆ့အီၤမ့ၢ်တၢ်ဆိၣ်ဂ့ၤအသိးန့ၣ်ဒီး တၢ်ရဲၣ်တၢ်ကျဲၤတမံၤအံၤ ကမူထီၣ်ဒိၣ်ထီၣ်ဆူၣ်ထီၣ်ယိာ်ထီၣ်အါထီၣ်ဆူညါ ဒီးကကဲဘျုးကဲဖှိၣ် အဝဲစ့ၢ်ကီးမ့ၢ်ပတၢ်မၤတၢ်သးခုကစီၣ်ကျဲတမံၤအသိးန့ၣ်ဒီး ဆူညါကစၢ်ယွၤကသုလုၢ်ဒိၣ်ပှ့ၤဒိၣ်ဘၣ်ဒံး ပမိၢ်တၢ်အိၣ်ဖှိၣ်အတၢ်ဟူးတၢ်ဂဲၤတမံၤလၢ်လၢ် ခီဖျိလၢ live stream သ့ၣ်တဖၣ်မ့ၢ်ဂ့ၤ, လၢ Facebook သ့ၣ်တဖၣ်မ့ၢ်ဂ့ၤ, လၢတၢ်မၤတၢ်သးခုကစီၣ်တၢ်ဖံးတၢ်မၤလၢဆဲးကျိးန့ၢ်တီၤလၢ media သ့ၣ်တဖၣ်ကလံၤအကျါအံၤန့ၣ်ဒီး ကမူထီၣ်ဒိၣ်ထီၣ် ဒီးကဒိးန့ၢ်ဘၣ်သးသမူအါအါဂီၢ်ဒီးကဆှၢက့ၤဆူယွၤအဂီၢ်ထံးဒိၣ်ဒိၣ်မုၢ်မုၢ်ကသ့န့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်က့ၤစ့ၢ်ကီးလီၤ. ပဆၢဂ့ၤဆၢဝါထုကဖၣ် ပသရၣ်သရၣ်မုၣ်သ့ၣ်တဖၣ် ပဒီပုၢ်ဒီဝဲၢ်သ့ၣ်တဖၣ်လၢဘၣ်ဟံးန့ၢ်မူဒါ လၢ media သ့ၣ်တဖၣ် လၢတၢ်ဒိတၢ်ဂီၤသ့ၣ်တဖၣ်မ့ၢ်ဂ့ၤ, တၢ်ဖီၣ်တၢ်ကလုၢ်မ့ၢ်ဂ့ၤ, တၢ်ဒ့တၢ်အူမ့ၢ်ဂ့ၤ, တၢ်ခဲလၢာ်ခဲဆ့လၢပဖံးသကိးမၤသကိးတၢ်လၢတၢ်အိၣ်ဖှိၣ်အတၢ်မူထီၣ်ဒိၣ်ထီၣ်န့ၣ် တမ့ၢ်ထဲလၢတၢ်အိၣ်ဖှိၣ်တဖုအံၤအဂီၢ်စ့ၢ်ကီးဘၣ်. လၢခရံာ်တၢ်အိၣ်ဖှိၣ်တၢ်အိၣ်ဖှိၣ်ကိးဖုဒဲး လၢရၤလီၤသးလၢဟီၣ်ခိၣ်ခဲလၢာ်ခဲဆ့အသိးန့ၣ်ဒီး ကစၢ်ယွၤကသုလုၢ်ဒိၣ်ပှ့ၤဒိၣ်ဘၣ်မိၢ်တၢ်အိၣ်ဖှိၣ်တဖုအံၤတၢ်မူထီၣ်ဒိၣ်ထီၣ်ဆူညါ ယွၤကခွဲးသူၣ်ခွဲးပျီကွံာ်မုၣ်ကီၤလံၢ် တၢ်လ့တၢ်ဆီ တၢ်နီတၢ်ဘျါ တၢ်ကီတၢ်ခဲ တၢ်တၢ်တလီၤပလိာ်လိာ်သး တၢ်အၢတၢ်သီအက့ၢ်အဂီၤခဲလၢာ် ကစၢ်ယွၤကပာ်ဟူတြီဆၢကွံာ်လၢမိၢ်တၢ်အိၣ်ဖှိၣ်အတၢ်မူထီၣ်ဒိၣ်ထီၣ်ဆူညါ ကမ့ၢ်ခရံာ်တၢ်အိၣ်ဖှိၣ်တဖုလၢမၤတၢ်သးခုကစီၣ်တၢ်ဖံးတၢ်မၤအါအါဂီၢ်, ကမ့ၢ်ခရံာ်တၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်လၢအုၣ်အသး ဒီးကကွဲန့ၢ်သးသမူသ့ၣ်တဖၣ်လၢဟါမၢ်ဒီးဆှၢက့ၤဆူယွၤအဂီၢ်ထံးဒိၣ်ဒိၣ်မုၢ်မုၢ်ကသ့အီၤစ့ၢ်ကီးန့ၣ် မ့ၢ်ပတၢ်ဆၢဂ့ၤထုကဖၣ်လီၤ. မၤစၢၤဘၣ်န့ၣ်တက့ၢ်. ကစၢ်ယွၤကဆိၣ်ဂ့ၤမၤစၢၤဘၣ်က့ၤစ့ၢ်ကီး ပအိၣ်ဒီးပကီၢ်, ပကီၢ်ဆီထံမ့ၢ်ဂ့ၤ, ဒီးပအိၣ်ဒီးပပှၤကညီဘျၢထံခဝ့ၡၢၣ်ခိၣ်နၢ်သ့ၣ်တဖၣ်, ပကီၢ်ခိၣ်ကီၢ်နၢ်သ့ၣ်တဖၣ်, ဒီးဒ်န့ၣ်အသိးပကီၢ်ပယီၤဘျၢထံခဝ့ၡၢၣ်ခိၣ်နၢ်သ့ၣ်တဖၣ်, ကီၢ်ပယီၤဘျၢထံစၢဖှိၣ်ခိၣ်နၢ်ကိးဒံနီၢ်ဂၤဒဲးလၢဂဲၤပျုၢ်ဂဲၤဆှၢသကိးလၢသူၣ်ဂ့ၢ်သးကျိၤ, ဒီးကဒိးန့ၢ်ဘၣ်သးသမူအါအါဂီၢ်ဂီၢ် ဒီးကဆှၢထီၣ်ဘၣ်ဆူယွၤအဂီၢ် ထူးထူးတီၤတီၤကသ့အီၤန့ၣ် မၤစၢၤဒီးဆိၣ်ဂ့ၤလၢ်ဘၣ်က့ၤစ့ၢ်ကီးန့ၣ်တက့ၢ်. တနံၤအံၤ ပအိၣ်မူဘၣ်လၢကီၢ်လါတဘ့ၣ်အံၤန့ၣ်ဒီး ပှၤလၢအစူၢ်က့ၤနာ်က့ၤနၤသ့ၣ်တဖၣ် မ့ၢ်တၢ်လၢအဆံးအစှၤဒံးလီၤ. အဃိဒီး ဒ်သိးဒီးပကမ့ၢ်ပှၤသ့ၣ်တဖၣ်လၢ ကမ့ၢ်ပှၤလၢမၤညၣ်ပှၤကညီဖိသ့ၣ်တဖၣ်အသိး ပကဒိးန့ၢ်ဘၣ်သးသမူအါအါဂီၢ်, ပကမ့ၢ်ပှၤအုၣ်သးနီၢ်နီၢ်, ပကမ့ၢ်ပှၤသ့ၣ်တဖၣ်လၢဆီတလဲကွံာ်ပှၤအါဂၤတၢ်အိၣ်မူ, ပကမ့ၢ်ပှၤလၢလီၤဂာ်ဒ်သိးဒီးဟီၣ်ခိၣ်အံသၣ် မူခိၣ်ဘီမုၢ်အကိာ်မံၤ လၢပကနုာ်လီၤအိၣ်မူသကိးလၢပှၤလၢတသ့ၣ်ညါသ့ၣ်တဖၣ် ပဒီပုၢ်ဒီဝဲၢ်သ့ၣ်တဖၣ်အကျါတုၤလီၤတီၤလီၤ, ဒီးပကမ့ၢ်မၤတၢ်ဒိၣ်ဒိၣ်မုၢ်မုၢ် တၢ်ဆီတလဲအါအါဂီၢ်သတးဒီး ပှၤအါဂၤကထံၣ်သ့ၣ်ညါဘၣ်က့ၤခရံာ် ဒ်တၢ်အုၣ်က့ၤခီၣ်က့ၤကစၢ်အသိးကသ့န့ၣ် မၤစၢၤဆိၣ်ဂ့ၤဘၣ်က့ၤစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ပသးအိၣ်ဂၢ်လီၤဘၣ်တၢ်ထုကဖၣ်လၢပကီၢ်တဘ့ၣ်အံၤလီၤ. ပထံကီၢ်တဘ့ၣ်အံၤ အိၣ်ဒီးတၢ်ကီတၢ်ခဲ, အိၣ်ဒီးတၢ်တဂၢၢ်တကျၢၤ, အိၣ်ဒီးတၢ်ဘၣ်ယိၣ်ဘၣ်ဘီ, အိၣ်ဒီးတၢ်ပျံၤတၢ်ဖုးသ့ၣ်တဖၣ်စ့ၢ်ကီးလီၤ. လၢကစၢ်ယွၤအမဲာ်ညါန့ၣ် တၢ်ဂ့ၤဒီးတၢ်အၢ တၢ်အသုဒီးတၢ်အဝါ တၢ်ခဲလၢာ်ခဲဆ့န့ၣ် အိၣ်ဖျါခဲလၢာ်ခဲဆ့လီၤ. ကစၢ်ယွၤဧၢ, ပလုၢ်ထီၣ်ပာ်စီဆှံက့ၤပထံကီၢ်တဘ့ၣ်ဆူနၤလီၤ. ပလုၢ်ထီၣ်ပာ်စီဆှံက့ၤပဝဲယွၤအပှၤဂီၢ်မုၢ်သ့ၣ်တဖၣ်ဒီးပထံကီၢ်ဖိသ့ၣ်တဖၣ်လၢနမဲာ်ညါလီၤ. မ့ၢ်လၢပတၢ်ဂံၢ်စၢ်ဘါစၢ်, မ့ၢ်လၢပတၢ်တလၢတပှဲၤသ့ၣ်တဖၣ်, မ့ၢ်လၢပမၤကမၣ်ဘၣ်နၤလၢကျဲအါဘိမ့ၢ်အိၣ်ဒီး ပျၢ်ကွံာ်ပှၤ, တ့စီကွံာ်ပှၤဒီးတူၢ်လိာ်က့ၤပှၤ, သးကညီၤမၤဂၢၢ်ထီၣ်ကျၢၤထီၣ်ဘၣ်က့ၤပထံကီၢ်, သးကညီၤမၤတီမၤလိဒီးမၤဘၣ်ဘျီးဘၣ်ဒါဘၣ်လီၢ်ဘၣ်စးဘၣ်က့ၤပထံကီၢ်တဘ့ၣ်အံၤ, ကစၢ်သးဘိယွၤကကူစါယါဘျါကွံာ်ပထံကီၢ်တၢ်ဆူးအၢဆါသီတခါအံၤအဂ့ၤလၢကတၢၢ်ကသ့န့ၣ်, မၤစၢၤဘၣ်က့ၤ ပနာ်တၢ်သပှၢ်တၢၢ်လၢနၤ, အဆၢကတီၢ်ဘၣ်ဒီးနကမၤတၢ်လၢတၢ်ဂံၢ်ဆူၣ်ဘါဆူၣ်ဒီး နကမၤတၢ်ဆီတလဲလၢပထံကီၢ်တဘ့ၣ်အံၤသတးဒီး ကစၢ်ယွၤဧၢ, ပဃ့ဘါထုကဖၣ်လၢ ယွၤကမၤမုာ်မၤမံက့ၤဒီးယွၤကမၤဂၢၢ်ထီၣ်ကျၢၤထီၣ်က့ၤအဂ့ၤလၢကတၢၢ်သ့န့ၣ် မ့ၢ်ပတၢ်